တဟါညါအံၤ ပဝဲလၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး အလီၢ်အိၣ်ဝဲဒၣ်လၢပကသ့ၣ်နီၣ်ထီၣ်က့ၤကစၢ်ခရံာ်အတၢ်ကတိၤသပှၢ်ပှၢ်လီၤ. လၢအမ့ၢ်ဒၣ်မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပအဲၣ်ဒိးဆၢဂ့ၤဆၢဝါဒုးသ့ၣ်နီၣ်ထီၣ်လိာ်သကိးပသး လၢကစၢ်အတၢ်ဃူတၢ်ဖိး မ်အပၢတၢ်လၢပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး အသူၣ်အသးပူၤန့ၣ်တက့ၢ်. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ယကွၢ် နကွၢ်အခ့တၢ်အိၣ်သးဒီးအဆံးတပံၤဂီၢ်, နကွၢ်ကဒီးသဒ့ဒီးလီၤပျံၤလီၤဖုး, ဒီးနကွၢ်ထီၣ်ကဒီးဒီးမူခိၣ် မူခိၣ်တဘ့ၣ်န့ၣ် စူၤအတနဲၣ်နဲၣ်, ဒီးတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် တလဲၤအိၣ်တ့ၢ်ဒၣ်တခါလီၤ. အခ့ပမၤတၢ်မနုၤမးတသ့ဘၣ်. တၢ်လၢပမၤအီၤသ့ဒ် တနံၤညါအံၤစီၤဒၤဝံး အဝဲဒၣ်သိၣ်လိပှၤလီၤတံၢ်လီၤဆဲး ဖဲမုၢ်ကပပုၢ်ဒ့မုၣ်သရၣ်မုၣ်ဖးထီၣ်ဝဲဒၣ် လၢထါစံးထီၣ်ပတြၢၤ 63 အဆၢဖိ 1 တုၤလၢ 4 ပကထံၣ်ဘၣ်ဝဲဒၣ်တဲဒၣ် ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသုးအသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲထံတအိၣ်ဘၣ်, ဒ်သိးယကထံၣ်ဘၣ်နစိနကမီၤ, ဒီးနလၤနကပီၤ, ဒ်ယထံၣ်ဘၣ်နၤလၢတၢ်အလီၢ်စီဆှံပူၤအသိးန့ၣ်လီၤ. အဂ့ၢ်ဒ်အံၤ, နဘျုးနဖှိၣ်ဂ့ၤန့ၢ်တၢ်မူတက့ၢ်လီၤ. ယပျုၤကစံးထီၣ်ပတြၢၤနၤလီၤ. ဖဲယသးသမူအဖၢမုၢ်ဒီး, ယကစံးထီၣ်ပတြၢၤနၤဒ်န့ၣ်လီၤ. ယကယူာ်ထီၣ်ယစုလၢနမံၤလီၤ. ယကယူာ်ထီၣ်ယစုလၢနမံၤလီၤ. တနံၤညါအံၤတၢ်ဂ့ၢ်လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိး, ဒီးမၤလိသကိးကစၢ်ကလုၢ်ကထါ လၢကမၤဂၢၢ်မၤကျၢၤပထါညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် တၢ်ဂ့ၢ်ခိၣ်သီ, အနီၢ် Bible study ဒ် ပှၤလဲၤတၢ်ဒ်န့ၣ်လီၤ. ဘၣ်ဆၣ်ပမ့ၢ်မၤဒီးအခိၣ်တီန့ၣ် ပတိၢ်နီၣ်ညီစ့ၢ်ကီး, ဒီးကဲထီၣ်စ့ၢ်ကီး ပဝဲသ့ၣ်တဖၣ် ပှၤမ့ၢ်သံကွၢ်ပှၤဒီး ပတဲက့ၤအီၤအဆင်ဖိပျ့ၤတစဲးန့ၣ်လီၤ. တၢ်ဂ့ၢ်ခိၣ်သ့ၣ် လၢထါညါပကဆိကမိၣ်အီၤ ဒီးပကမၤလိသကိးအီၤန့ၣ်မ့ၢ်ဒၣ် တၢ်ဃုထံၣ်န့ၢ်ခရံာ်အမဲာ်န့ၣ်လီၤ. တၢ်ဃုထံၣ်န့ၢ်ခရံာ်အမဲာ် ဆၢကတီၢ်တၢ်အိၣ်သး, ဒီးတနံၤအံၤတၢ်လၢပဝဲပှၤကညီန့ၣ် တၢ်လၢပတၢ်သးစဲန့ၣ် မ့ၢ်တၢ်တခါလၢပမူထွဲ ဒီးပအိၣ်မူဖျါစ့ၢ်ကီးဝဲဒၣ်န့ၣ်လီၤ. သ့ၣ်နီၣ်ထီၣ်က့ၤ ပှၤသးစၢ်လၢတၢ်အိၣ်ဖှိၣ်ပူၤတဂၤ, အဝဲဒၣ်ကွၢ်ဝဲဒၣ်မုၣ်ကနီၤတဂၤန့ၣ်ဂ့ၤ, ဒီးတနွံန့ၣ် အဝဲဒၣ်ဘၣ်ပၢၢ်လီၤဆ့ၣ်နီၤဝဲဒၣ်, ဒီးတၢ်သ့သ့ဘၣ်ဘၣ်လၢအဝဲပၢၢ်လီၤဆ့ၣ်နီၤအနွံန့ၣ် ပိာ်မုၣ်ဖိလၢအဝဲဒၣ်ကွၢ်ဝဲဒၣ်အဂ့ၤတဂၤန့ၣ် အတၢ်ဟဲဆ့ၣ်နီၤဝဲဒၣ်လၢတၢ်အနၢၣ်ထံဖိလၢတၢ်မဲာ်ညါ, ဒီးအဝဲဒၣ်အသူၣ်ပိၢ်သးဝး, ဒီးဘၣ်ပၢၢ်လီၤဆ့ၣ်နီၤ တၢ်ကကိးထီၣ်ဝဲဒၣ်တၢ်သးဝံၣ်အခိၣ်တီလၢသရၣ်ဒိၣ်ဃုထၢဃာ်လၢက့ၤခီအံၤနီၢ်ကစၢ်ကလုၢ်ကထါန့ၣ်, တဲဝဲဒၣ်တနံၤညါအံၤ တၢ်သးဝံၣ်လၢပကသးဝံၣ်အီၤ အနီၣ်ဂံၢ်အိၣ်လၢ အခိၣ်တီအိၣ်လၢ down န့ၣ်လီၤ. ဒီးတၢ်အိၣ်ဖှိၣ်သရၣ်တဲဒီးဖိဒိၣ်ခွါဧၢ, လံာ်သးဝံၣ်အခိၣ်တီအိၣ်ဘူးလၢအခၢၣ်သးတဘျီဘျီဧါ, အိၣ်ဒၣ်လီၤလၢ down လီၤန့ၣ်လီၤ. အဃိန့ၣ် အဝဲန့ၣ်အဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ် လံာ်သးဝံၣ်လၢကကိးထီၣ်ဝဲဒၣ်လၢဖဲထံၣ်ဝဲဒၣ် ပှၤလၢအဝဲဒၣ်သးစဲဝဲဒၣ်အိၣ်လၢ down ဘျီ အဝဲဒၣ်ကဲထီၣ်လံာ်သးဝံၣ်အခိၣ်တီလၢပကသးန့ၣ်အိၣ်လၢ down န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တနံၤညါအံၤ တၢ်လၢပသးစဲအီၤ နီၢ်နီၢ်, ဒီးတၢ်လၢပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးန့ၣ်, တၢ်လၢပကစၢ်ခရံာ်သးဘိန့ၣ် အဝဲထီဘိဃုဒၣ်အပၢ်အမဲာ်, ဒီးကတိၤဒၣ်တၢ်ဒီးအပၢ်ကစၢ်ယွၤ, ဒ်သိးကဘၣ်လဲၤတၢ်ဒ်လဲၣ်, ဒီးကဘၣ်မၤတၢ်ဘၣ်ကစၢ်အသးဒ်လဲၣ်လီၤ. တနံၤညါအံၤ ပဟဲက့ၤပိာ်ထီၣ်ပခံဒီးမဲာ်ညါတဘိ ပတဲ, အခဲအံၤပအိၣ်မူလၢပဂီၢ်တသ့လၢၤဘၣ်, မဲာ်ညါဒုးပအိၣ်မူလၢပဂီၢ်, ပမၤလၢပဂီၢ်လီၤ. အခဲအံၤပဘၣ်ကတီၤပသး, ပဘၣ်အိၣ်မူလၢပှၤအဂီၢ်န့ၣ်လီၤ. အဃိစီၤအၤဘြၤဟၣ်ဖဲကစၢ်ယွၤကိးထီၣ်အခါန့ၣ်, တဲဒၣ် be a blessing people to others. ယကိးဒီးနၤလၢနကဘၣ်ဆိၣ်ဂ့ၤ, ဒီးပှၤလၢအဘၣ်ဃးဒီးနၤကိးဂၤဒဲး ကဘၣ်ဆိၣ်ဂ့ၤဝဲအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ယမၤလိန့ၢ်တၢ်လၢဖိဆံးသ့ၣ်တဖၣ်အအိၣ် လီၤဆီဒၣ်တၢ်လၢယဖိခွါအဆံးန့ၣ် အဝဲကးစၢဘူၣ်တၢ်ဒီးအမိၢ်လီၤ. ကးစၢဘူၣ်တၢ်ဒီးအမိၢ်လီၤ. မတၤဟဲကိးကိး နဟဲပျးအီၤတၢ်မနုၤမနုၤ တန့ၢ်ဘၣ် ကဘၣ်ထံၣ်ဒၣ်အမိၢ်အမဲာ်လီၤ. အဃိအမိၢ်န့ၣ် တဘျီဘျီစ့ညံးဒၣ်လဲာ် တုၤဒၣ်လဲာ် တဲဝဲဒၣ် ယမ့ၢ်ဟဲက့ၤလီၤတဲ လဲၤလဲၤလၢနပၢ်အယ့ၣ်အိၣ် ဖျါဒ်သိး မၤသးဒ်သိးပတၢ်ဘၣ်ထွဲဒီးစှၤ. အဃိန့ၣ် တနံၤညါအံၤပသးကွၢ် ကစၢ်ခရံာ်တၢ်လၢအပျံၤကတၢၢ်ဝဲန့ၣ် မ့ၢ်တၢ်မနုၤလဲၣ်. ပကဖးဆါကွၢ်လံာ်စီဆှံ ပဖးဆါကွၢ်တမ့ၢ် ယဲဒၣ်အံၤတၢ်ကိးတခါန့ၣ် ယၤလီၤဒီး ပကဖးကွၢ် ပကဖးလံာ်စီဆှံ လၢလံာ်မၢ်ကူးအဆၢဒိၣ် 15 အဆၢဖိ 34 န့ၣ် အဝဲဒၣ်ပျံၤကတၢၢ်ဝဲဒၣ်တၢ်တခါအံၤလီၤ. မၢ်ကူးအဆၢဒိၣ် 15 အဆၢဖိ 34 န့ၣ် ပမ့ၢ်ထံၣ် ပကဖးသကိးန့ၣ်လီၤ. ပှၤတဲဒၣ်တဲလီၤ ပအိၣ်သး ပဝဲပှၤတနီၤနီၤတဲဒၣ် ပအိၣ်ဒၣ်လၢကီၢ်ပယီၤ ပကတိၤဘၣ်ပှၤကညီတလီၢ်လီၤ. နာ်က့ လံာ်စီဆှံပူၤကွဲးလံပှၤလၢ အရိမ့ၤကျိာ်တဘျီဘျီ, ကွဲးန့ၢ်ပှၤလၢကျိာ် ပကထံၣ်ဘၣ်, ဃံပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ကတိၤလိၤလိၤလီၤ. တၢ်လၢကစၢ်ခရံာ်အပျံၤအဒိၣ်ကတၢၢ်န့ၣ် ဖဲမၢ်ကူး 15 အဆၢဖိ 34 န့ၣ်တဲလဲၣ်, ဘၣ် 9 နၣ်ရံၣ်ဒီး ယ့ၣ်ၡူးကိးထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, အ့လိဟံၣ်, အ့လိဟံၣ်, လၤမၤစဘးဃသးနံၤ, အခီပညီမ့ၢ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. တနံၤညါအံၤကစၢ်ပျံၤကတၢၢ် တၢ်ဂ့ၢ်တခါအံၤလၢ တထံၣ်ဘၣ်လၢၤဝဲဒၣ်ကစၢ်အပၢ်အမဲာ်, အပၢ်ကလဲၤသဒၣ်အီၤန့ၣ် အဝဲဒၣ်ပျံၤဝဲဒၣ်အဒိၣ်ကတၢၢ်န့ၣ်လီၤ. အဃိ တနံၤညါအံၤပကစၢ်ခရံာ် အဝဲဒၣ်အိၣ်မူလၢဟီၣ်ခိၣ်, ဒီးဒုးနဲၣ်တ့ၢ်ပှၤတၢ်လၢအဝဲအတၢ်မၤအံၤ တၢ်လၢအပျံၤဝဲကတၢၢ်န့ၣ် မ့ၢ်ဒၣ်ကစၢ်ယွၤကလဲၤသဒၣ်လီၤ. ဒီးသ့ၣ်ညါဝဲ ခီဖျိလၢအစိာ်ထီၣ်ဝဲဒၣ် နၤဒီးယၤပတၢ်ဒဲးဘး, ခီဖျိလၢအဝံဝဲဒၣ်ပတၢ်ကီတၢ်ခဲ, ခီဖျိလၢအဝဲဒၣ်အဲၣ်ပှၤအဃိ, ဒီးတၢ်လၢပကဘၣ်တူၢ်အီၤခဲလၢာ်န့ၣ် အဝဲဒၣ်ယိးထီၣ်ဝဲဒၣ်လၢအလိၤ, တုၤဒၣ်လဲာ်အမဲာ်အက့ၢ်အဂီၤလၢအပှဲၤဒီးတၢ်ဒဲးဘးအံၤန့ၣ် အပၢ်ကစၢ်ယွၤတကွၢ်လၢၤအီၤ, ဒီးလဲၤသဒၣ်ကွံာ်အီၤန့ၣ်လီၤ. အဃိတနံၤညါအံၤန့ၣ် တၢ်လၢပမၤလိန့ၢ်တၢ်, ပတၢ်ဒဲးဘး, ပတၢ်ဂံၢ်စၢ်ဘါစၢ်, ပတၢ်တလၢတပှဲၤ လၢအအိၣ်ဒီးပှၤခဲလၢာ်အံၤန့ၣ်, ယ့ၣ်ၡူးဝံထီၣ်ဝဲဒၣ် လၢအလိၤဒီးဖျါဝဲဒၣ်လၢအမဲာ်အက့ၢ်အဂီၤတုၤဒၣ်လဲာ်, ဖိခွါထဲတဂၤလၢအမ့ၢ်ဒၣ် ယွၤအဖိအံၤန့ၣ်, ယွၤတကွၢ်လၢအမဲာ် ခီဖျိလၢအဝံထီၣ် နတၢ်ဒဲးဘး, ဒီးယတၢ်ဒဲးဘး, ဒီးအဝဲဒၣ်ပာ်လဲၤသဒၣ်ကွံာ်အီၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤစ့ၢ်ကီး မ့ၢ်တၢ်တခါ လၢခရံာ်ဒုးနဲၣ်ပှၤလၢအဝဲစိာ်ကွံာ် ပတၢ်ဒဲးဘးခဲလၢာ်ဒီးပာ်ထီၣ်ဝဲဒၣ်လၢအလိၤလံန့ၣ်လီၤ. အဃိဖဲယပၢ်စူးကွံာ်သးခါန့ၣ် အဝဲဒၣ်သံဝဲဒၣ် ဝံၤန့ၣ်အမဲာ်န့ၣ်ထီၣ်ဝဲဒၣ် ထီၣ်သူသးတကွဲးတကွဲး တကွဲးတကွဲး လၢမ့ၢ်ဝဲဒၣ်လၢ သွေးကြောပြတ် အဃိန့ၣ် သွေးကြောပြတ် သးနကွၢ်ဖဲထီၣ်သူတကွဲးတကွဲးတကွဲး ဒီးသရၣ်ဒိၣ်အဟံးလီၤ. တဲဝဲဒၣ်ဖဲပှၤကလဲၤပာ်လီၤဝဲဒၣ်အဆၢကတီၢ်န့ၣ်တဲဒၣ်လဲၣ်, တၢ်အိၣ်ဖှိၣ်ဖိသ့ၣ်ဧၢ, မ့ၢ်ပဖုသူဘၣ် ပသရၣ်အမဲာ် ဖဲအဝဲတထံၣ်ဝဲဒၣ်အဃိန့ၣ် တုၤအဝဲဒၣ်သံဒီး တၢ်ကမၣ်သ့ၣ်တဖၣ်အံၤန့ၣ် အိၣ်ဖျါထီၣ်က့ၤလၢအမဲာ်န့ၣ်လီၤ. အဃိန့ၣ် တနံၤညါအဝဲက့ၤတုၤလၢတၢ်လၢ ထံၣ်သုခဲလၢာ်အလီၢ်လံ. အဃိတနံၤညါအံၤ ပာ်သူၣ်ပာ်သးလၢပကအိၣ်မူသကိးဆူညါန့ၣ်တက့ၢ်. တနံၤညါအံၤ ပဖုသူဝဲဒၣ် ကစၢ်ယွၤအမဲာ်မၤတကးဘၣ်. တ နံၤညါအံၤ ပတၢ်ဒဲးဘးခဲလၢာ် ဘၣ်ခရံာ်ယိးကွံာ်ဒီးစိာ်ကွံာ်န့ၢ်ပှၤခဲလၢာ်ခဲဆ့, ဒီးတုၤတၢ်လၢပဝဲသ့ၣ်တဖၣ်ပဂီၢ်အဃိဒီး, တနံၤညါအံၤ ပဝဲသ့ၣ်တဖၣ် လၢတၢ်လဲၤတၢ်လၢဟီၣ်ခိၣ်တဘ့ၣ် မဲာ်ဖံးခိၣ်ဒ်ထါစံးထီၣ်ပတြၢၤ 61 တဲဒၣ်လဲာ်, ကစၢ်ဧၢ, ဂီၤခီဒီးယကဃုနၤလီၤ. မုၢ်ဆါခီနာ်က့လီၤတၢ်မနုၤလဲၣ်, ယကသးစဲဒၣ်ဒီးနၤလီၤ. ဟါခီစ့ၢ်ကီး, ယကဃုဒၣ်နမဲာ်, ဒီးယကနာ်ဒၣ်နကလုၢ်န့ၣ်လီၤ. အဃိပဝဲလၢအိၣ်လၢတၢ်လီၢ်ကိးပူၤဒဲး စီၤပ့းတရူးနၤဧၢ, ဖဲအဝဲတီကရိၣ်မၢတၢ်မၢဖိဆၢကတီၢ်န့ၣ် ပဖးကွၢ်က့ၤလၢဆၢ history အပူၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်တဲအီၤ စီၤပ့းတရူးဧၢ, နမ့ၢ်ပခိၣ်ပနၢ်အဒိၣ်ကတၢၢ်လီၤ. ဂဲၤဆၢထၢၣ်စံး, အက့ပှၤမၤအၢမၤသီဝဲဒၣ် တၢ်မၢဖိသ့ၣ်တဖၣ်လံ. ပဝဲပမ့ၢ်သံတဘၣ်တၢ်နီတမံၤဘၣ်, နခိၣ်နၢ်နတဘၣ်သံဘၣ်. စီၤပ့းတရူးန့ၣ်က့ ပှၤတဲအီၤလီၤ ဂဲၤဆၢထၢၣ်စံး ဒ်သိးအဝဲကပူၤဖျဲးအီၤလီၤ. ဘၣ်ဆၣ်ဖဲအဝဲဟးထီၣ်လၢအဝ့ၢ်ချၢန့ၣ် တၢ်ကွဲးအသးလၢ ကွၢ်ထီၣ်ဘၣ်ဆူမူခိၣ်ဘျီထံးဝဲဒၣ် ခရံာ်အထူၣ်စုညါအလိၤ ကစၢ်ခရံာ်ထီၣ်ကဒီးလၢထူၣ်စုညါအသီတဘျီ ဒီးတဲဝဲဒၣ်, စီၤပ့းတရူးဧၢ, နကပျၢ်ထီၣ်ကဒီးယၤအသီတဘျီ လၢနကဃံးသဒၣ်ကွံာ်ကဒီးယၤ. ဖဲန့ၣ်စီၤပ့းတရူးတရံးက့ၤခိၣ်တဘျီဃီ, ဟဲက့ၤအီၤပှၤတဲ နဟဲက့ၤဘၣ်မလဲၣ်. ကစၢ်ခရံာ်လၢယဂီၢ်ထီၣ်သ့ၣ်သ့ၣ်ဖျၢၣ်ထူၣ်စုညါတဘျီလံ. အဃိန့ၣ်လၢအဝဲဒၣ်အဂီၢ်န့ၣ် ယမ့ၢ်ဘၣ်သံဒၣ်လဲာ်န့ၣ် ထူၣ်စုညါလၢယမ့ၢ်ဘၣ်သံန့ၣ် တဘၣ်ပာ်အီၤလိၤလိၤတဂ့ၤ, ပာ်အီၤဆၢခိၣ်လာ် အခိၣ်ကမစါလၢတၢ်ဖီလာ်. အဂ့ၢ်ဒ်လဲၣ်, လၢကစၢ်ခရံာ်အဂီၢ်န့ၣ် ယမ့ၢ်ပှၤလၢအိၣ်ကတဲာ်ကတီၤအသး လၢယကမၤတၢ်ဘၣ်အသးလီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်လၢနမၤဝဲဒၣ် တၢ်ဘၣ်နသးန့ၣ် ပျီမးပျီလီၤ. ဘၣ်ဆၣ်တနံၤညါအံၤ လံာ်စီဆှံတတဲဒၣ်မူလၢတၢ်ဘၣ်နသးဘၣ်, သိၣ်လိပှၤလၢမူလၢတၢ်ဘၣ်ကစၢ်ယွၤအသးန့ၣ်လီၤ. အဃိန့ၣ် တနံၤညါအံၤပကမၤလိသကိး ကစၢ်အကလုၢ်ကထါ, ပှၤလၢအထံၣ်ခရံာ်အမဲာ်အတၢ်အိၣ်မူန့ၣ်လီၤ. ဒီးယနာ်စ့ၢ်ကီးလၢတဟါညါအံၤ ပဝဲလၢအိၣ်လၢကစၢ်အခီၣ်ထံးမဲာ်ညါကိးဂၤဒဲး, ပကမ့ၢ်ပှၤသ့ၣ်တဖၣ်လၢအထံၣ်ကစၢ်ခရံာ်အမဲာ်လၢတၢ်ကီတၢ်ခဲအဆၢကတီၢ်, လၢတၢ်ဘၣ်ယိၣ်အဆၢကတီၢ်, ယကွၢ်တနံၤညါအံၤဖိသၣ်တဂၤ တသ့ၣ်ညါတၢ်နီတပိာ်မုၣ်ဖိနၤဧၢ, ကိးဒ်လၢအလါဖိလီၤ မ့ၢ်တၢ်အိၣ်သးဒ်လဲၣ်တဘၣ်ဧၢ, အဝဲဒၣ်ဟဲပာ်ဝဲဒၣ်လၢထံဒိၣ်အကျါဒီးသံ ဒီးပကွၢ်ကဒီးလၢတၢ်ကစီၣ်ပူၤလၢမ့ၢ်စမးအပူၤန့ၣ် တဲဒၣ်ပှၤဟါမၢ်ကိးဂၤ 30 လီၤလံ, လၢအကျါန့ၣ် 13 ဂၤသံလံ. ဒီးပကွၢ်တၢ်ကစီၣ်တခါဘၣ်တခါဒီး အအံၤတတုၤဒံးလၢပအိၣ်လိၤလိၤဒံးဘၣ်, အက့ဟဲလီၤဝဲဒၣ်တဆီတဆီအဃိန့ၣ်, တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် တၢ်အိၣ်သး တၢ်မၤအသးတခါအံၤ နသးလဲၤဃ့တၢ်မၤစၢၤလၢမတၤလဲၣ်. အဝဲသ့ၣ်ကိးတၢ်မၤစၢၤ ပှၤလၢကလဲၤမၤစၢၤတၢ်သ့ၣ်တဖၣ်တဲလဲၣ်, ထံဒိၣ်ထံဒီးကျဲဟးဂီၤ ပလဲၤခီကသ့ဒ်လဲၣ်, ဖဲအံၤဘျီအိၣ်ဒံးတၢ်တၢ်မနုၤလဲၣ်, တၢ်ဆိကမိၣ်ဝဲန့ၣ်လီၤလၢအပူၤလီၤ အိၣ်ဒံးတခါလီၤ. ကွၢ်ဃုကစၢ်ယွၤအမဲာ် လၢကစၢ်ယွၤကမၤတၢ် လၢပဝဲသ့ၣ်တဖၣ်အဂီၢ်ဒ်ယွၤသိၣ်ပှၤအသိးန့ၣ်တက့ၢ်. အဃိန့ၣ် တနံၤညါအံၤန့ၣ် ပကကွၢ်အဆိကတၢၢ် ပှၤလၢအထံၣ်ကစၢ်ယွၤအမဲာ် ဒီးတၢ်အိၣ်မူလၢအထံၣ်ယွၤအမဲာ်သ့ၣ်တဖၣ်အံၤ အတၢ်အိၣ်မူန့ၣ်လီၤ. တနံၤညါအံၤ လူၤကၣ်အဆၢဖးဒိၣ် 2, လူၤကၣ်အဆၢဖးဒိၣ် 2 အဆၢဖိ 25 တုၤလၢ 32 န့ၣ် သိၣ်လိပှၤပဖုဖးဒိၣ်တဂၤ လၢအဝဲထံၣ်ဝဲဒၣ် ခရံာ်အမဲာ် ဒီးတၢ်ကတိၤလၢအကတိၤတၢ် လၢအဝဲဒၣ်ပာ်တ့ၢ်ဝဲလၢတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. မ့ၢ်ဒၣ်ပဖုဖးဒိၣ် လၢအိၣ်ဖျါဝဲဒၣ်ဖဲ 25 လၢမ့ၢ်ဒၣ်စီၤစူၤမ့အိၣ်န့ၣ်လီၤ. လူၤကၣ်အဆၢဖးဒိၣ် 2 အဆၢဖိ 25 တုၤလၢ 32 န့ၣ် အဝဲဒၣ်အဂ့ၢ်ဖျါဝဲဒၣ်န့ၣ်လီၤ. ပကကွၢ်ဝဲဒၣ်အဝဲအ biography တစဲး လၢတနံၤညါအံၤ ပကကွၢ်လိ အတၢ်အိၣ်မူန့ၣ် 25 ပကဖးကွၢ်တစဲး, ပမ့ၢ်ဖးဖဲန့ၣ်န့ၣ် ပကထံၣ်ဘၣ်ဒၣ် 25, 26 န့ၣ် ပကထံၣ်ဘၣ်အဝဲဒၣ်အတၢ်အိၣ်သးန့ၣ်လီၤ. တဲဝဲဒၣ်ဒ်လဲၣ်, ကွၢ်ကွၢ်, ပှၤကိးအမံၤလၢစီၤစူၤမ့အိၣ်တဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ် မ့ၢ်ပှၤအတီအလိၤ, ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံန့ၣ်ဒုးနဲၣ်အီၤလၢ အတချုးထံၣ်ဒံးဘၣ်တၢ်သံဒီး ကထံၣ်ဘၣ်ကစၢ်ခရံာ်န့ၣ်လီၤ. ဆိဒီးတနံၤညါအံၤန့ၣ် ပှၤတဂၤအံၤအတၢ်အိၣ်မူန့ၣ် အဝဲဒၣ်ကိးမုၢ်နံၤဒဲးန့ၣ် ပာ်စီဆှံသး, ဒီးလဲၤအိၣ်ဝဲဒၣ်ဆူတၢ်လုၢ်ဟံၣ်အပူၤန့ၣ်လီၤ. ဒီးယကွၢ်က့ၤ တနံၤညါအံၤအါတက့ၢ် ပှၤသူၣ်က့သးပှၢ်သ့ၣ်တဖၣ်အတၢ်အိၣ်မူန့ၣ် အါတက့ၢ် ပထံၣ်အဝဲသ့ၣ်တဖၣ် မ့ၢ်တၢ်ဆၢရ့က့ၤဒီးကစၢ်ယွၤန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် စီၤၡမ့ၣ် အဝဲဒၣ်လၢအသးပှၢ်အဆၢကတီၢ် ဒ်သးစီဆှံတဲအီၤအသိးန့ၣ်, နတချုးသံဒံးဘၣ်ဒီး နကထံၣ်ကစၢ်ခရံာ် အခီပညီန့ၣ် နကထံၣ်ဘၣ်ဒၣ်မ့ၡံယၤ အကစၢ်လၢ နတၢ်အိၣ်မူအပူၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ဖဲကစၢ်ခရံာ် အမိၢ်ဒီးအပၢ်ဟဲစိာ်အီၤဆူတၢ်လုၢ်ဟံၣ်အပူၤန့ၣ်, အဝဲဒၣ်စိာ်ထီၣ်ဝဲဒၣ်အဖိသၣ် ဖဲ 28 န့ၣ်တဲဒ်လဲၣ်, ဒီးစံးထီၣ်ပတြၢၤယွၤဒီးစံးဝဲဒၣ်, ကစၢ်ဧၢ, ဒ်နကလုၢ်ကထါအသိးန့ၣ်, ခဲကနံၣ်အံၤ ပျၢ်နခ့နပှၤယၤအံၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤ လၢနကတဲာ်ကတီၤလၢပှၤဂီၢ်မုၢ်တဖၣ်ခဲလၢာ်အမဲာ်ညါ, တၢ်ကပီၤလၢတၢ်မၤကပီၤထီၣ်ပှၤကလုာ်တဖၣ်အဂီၢ်, ဒီးနပှၤဂီၢ်မုၢ်အံၣ်စရ့လးအလၤကပီၤလီၤ. အဝဲဒၣ်သးခုဝဲဒၣ်ဒိၣ်နီၢ်မးဒ်ယွၤမၤတီကလုာ် လၢအဝဲဒၣ်အသးပှၢ်မး, ဘၣ်ဆၣ်တချုးလၢအဝဲဒၣ်သံန့ၣ်, မ့ၢ်ပှၤတဂၤလၢအထံၣ်ဘၣ်ဝဲဒၣ်ကစၢ်ခရံာ်, ဒ်မ့ၢ်ဒၣ်အံၣ်စရ့လးမ့ၡံယၤ, ဒီးဖဲန့ၣ်တၢ်ကတိၤလၢအဝဲဒၣ်သူဝဲဒၣ်ဖဲန့ၣ်တခါန့ၣ်တၢ်မနုၤလဲၣ်, လၢနကတဲာ်ကတီၤလၢပှၤဂီၢ်မုၢ်တဖၣ်ခဲလၢာ်အမဲာ်ညါလၢမ့ၢ်ဒၣ် နတၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ယဆိကမိၣ်ဆၢကတီၢ်ခဲအံၤ ပှၤလၢကအုၣ်က့ၤခီၣ်က့ၤ ပဝဲသ့ၣ်တဖၣ်လၢတၢ်ကီတၢ်ခဲ, ဒီးပှၤလၢကအုၣ်က့ၤခီၣ်က့ၤပှၤလၢတၢ်ဒဲးဘးတၢ်ကီတၢ်ခဲန့ၣ်, တနံၤညါအံၤမ့ၢ်ဒၣ် ယွၤအဖိခွါ, ဒီးပှၤလၢအထံၣ်ယွၤအဖိခွါခဲလၢာ်အံၤဒ်န့ၣ် အဝဲသ့ၣ်ကမူဧါ, ကသံဧါန့ၣ် အဝဲသ့ၣ်စံးဆၢဝဲဒၣ်, ပျၢ်ယၤဧၢ ကစၢ်ယွၤဧၢ, အဂ့ၢ်ဒ်လဲၣ်, ဒ်နကလုၢ်ကထါအသိး, နတၢ်လၢထီၣ်ပှဲၤထီၣ်ဝဲဒၣ်ခဲလၢာ်ခဲဆ့ လၢနစုညါန့ၣ်လီၤ. အဃိန့ၣ် အဝဲသ့ၣ်တပျံၤလၢတၢ်နီတမံၤ, ဒီးမ့ၢ်ပှၤသ့ၣ်တဖၣ်လၢဆီလီၤသး ဒ်ကစၢ်ယွၤအကလုၢ်ကထါအသိးန့ၣ်လီၤ. အဃိန့ၣ် ပမၤလိန့ၢ်တၢ်လၢ ပှၤလၢအထံၣ်ယွၤအမဲာ်တဖၣ်န့ၣ် တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်မနုၤမးတအိၣ်ဒီးအီၤလၢၤဘၣ်. ဝံၤတဲတဲန့ၣ် စံးဆၢဝဲဒၣ် တၢ်အိၣ်မူလၢအဝဲဒၣ်အပှၤကလုာ်အဂီၢ် ဖဲကစၢ်ခရံာ်ဟဲဝဲဒၣ်န့ၣ်လီၤ. အအံၤမ့ၢ်တၢ်တခါ လၢပထံၣ်ဘၣ်အီၤလၢပှၤလၢအထံၣ်ယွၤအမဲာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဃုမတၤလဲၣ်. ဒီးတနံၤညါအံၤ တၢ်လၢပှၤလၢအထံၣ်ယွၤအမဲာ်သ့ၣ်တဖၣ်အံၤ အဝဲသ့ၣ်အတၢ်အိၣ်မူဒ်လဲၣ်န့ၣ် မ့ၢ်တၢ်တခါလၢပမၤလိန့ၢ်အီၤန့ၣ်လီၤ. ကစၢ်ယွၤမၤတၢ်ခဲလၢာ်ဒုး တကမၣ်ဘၣ်ဆၣ်တဘျီဘျီလၢကစၢ်ယွၤမၤတၢ်အပူၤန့ၣ် ပဝဲသ့ၣ်တဖၣ် အိၣ်ဒီးတၢ်အဘျုးအဖှိၣ်သ့ၣ်တဖၣ် ပှၤတဂၤအမံၤလၢ Francis အဝဲန့ၣ်မ့ၢ်ကသံၣ်သရၣ်ဖးဒိၣ်တဂၤ, တဘျီန့ၣ်ဟီၣ်ခိၣ်ဟူးနၤဧၢ, ဖဲအဝဲကွဲးတၢ်အခါန့ၣ် ဟီၣ်ခိၣ်ဟူး, ဒီးတၢ်မၤအသးလၢတၢ်ဆါဟံၣ်တဖျၢၣ်န့ၣ်တဲဒၣ် လီၤပှီၢ်ဝဲဒၣ်လီၤ. တၢ်ဆါဟံၣ်တဖျၢၣ်လီၤပှီၢ်ဝဲဒၣ်တုၤဒၣ်ပှၤအါဂၤန့ၣ် ပှၤက့ၤဃုအီၤဘၣ်, ဘၣ်ဆၣ် Doctor Francis အဝဲဒၣ်ဟါမၢ် 4 သီန့ၣ် လဲၤတုၤဖဲလဲၣ်ပှၤဃုတဘၣ် ဘၣ်ဆၣ် လၢ 4 သီတသီန့ၣ် ပှၤလဲၤထံၣ်အီၤန့ၣ်ဘၣ်မနုၤလဲၣ်, အိၣ်ခဲအပူၤဖံးဃာ်အီၤ, အိၣ်ခဲအပူၤဖံးဃာ်အီၤတုၤဒၣ်လဲာ်လၢပှၤက့ၤယူဒီးအသးသမူဒုးအိၣ်ဒံး, ဘၣ်ဆၣ်အစုတခီအံၤန့ၣ် ဂ့ၤတ့ၢ်လီၤစုမုၢ်ကျၢၢ်တဘိလီၤ. စုမုၢ်ကျၢၢ်တဘိလီၤ အဂၤန့ၣ် သဘှံးလၢာ်စီဘျီကသံၣ်သရၣ် Harry အသကိးလီၤ. တဲဝဲဒၣ် Francis နစုပကဘၣ်ဒီးတဲာ်လၢသၢ, တဲဒၣ်ယတအဲၣ်ဒိးဒီးတဲာ်ယစုဘၣ်, ယကဘၣ်ကွဲး, ယကဘၣ်မၤဘျါဒံးပှၤအါမးန့ၣ်. ဖဲန့ၣ်ဘျီန့ၣ် ကသံၣ်သရၣ် Harry န့ၣ် အဝဲဒၣ်ဟ့ၣ်ကီး မ့မ့ၢ်ဒ်န့ၣ်ဒုး လၢနစုအလီၢ်န့ၣ် နစံအဘိသ့ၣ်တဖၣ်အံၤ ပကပၢနုာ်က့ၤနခီၣ်အဘိသ့ၣ်တဖၣ်သ့ဧါ. အဝဲတဲဒၣ် မ့မ့ၢ်ဟုမံသ့ဘၣ်လီၤ. လၢအဝဲစုလီၢ်န့ၣ် ပှၤပၢနုာ်က့ၤဒၣ်အခီၣ်ဘိသ့ၣ်တဖၣ်. နစံးစၢ်တမံၤဒ်စ့ၢ်ကပံာ်ဘၣ်နီၤ, ကိးအံၤပူတူနူဖိကိးဘိဒဲး, နာ်က့တဲဒၣ်ဟုမံသ့ဘၣ်လီၤ. မ့မ့ၢ်နၤနၤယၤယၤဒ်မ့ၢ် ပကတဲဒ်လဲၣ်, ဒီးဒိးတဲာ်သၢ တၢ်ဟူမးတသ့လၢၤ, မၤဝဲဒၣ်တဘၣ်ဒိးတဲာ်ဒံး, ယကဘၣ်မၤဒံး တၢ်အါမးဒံး. ဒီးလီၤကမၢကမၣ်စးထီၣ်ဖဲန့ၣ်န့ၣ် ကသံၣ်သရၣ်တဂၤ အဝဲလဲၤမၤလိက့ၤတၢ်လၢမုၢ်က အတံၤသကိးသရၣ်လၢအမ့ၢ်ဒၣ် Harry လၢပှၤကွဲးဒၣ်ဖျဲးတဂၤ ဒီးစးထီၣ်ဖဲန့ၣ်န့ၣ် အဝဲစံးဒုးမ့တမ့ၢ်က့ၤဝဲဒၣ် တၢ်ဘၣ်လီၢ်ဘၣ်စးဘၣ်ဆၣ် အဝဲကွဲးက့ၤကါက့ၤတၢ် ကဲထီၣ်က့ၤဒၣ် plastic surgery သရၣ်ဖးဒိၣ်တဂၤ, နသးလီတၢ်ဒ်လဲၣ်, အဝဲမၤက့ၤဒ်န့ၣ်ဒ်သိး plastic surgery ဒ်သိးအဂ့ၤအတၢန့ၣ်ခဲလၢာ်ခဲဆ့, ဖဲန့ၣ်မးအဝဲဒၣ်အမံၤဟူထီၣ်ဒိတက့ၢ်ဒံး လၢအမ့ၢ်ဝဲဒၣ် plastic surgery အကသံၣ်သရၣ်ဖးဒိၣ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်တဘျီဘျီပဆ့ဆါ မုန်တိုင်းခံဘ့ၣ်အိၣ်ဒီးလၢကီၢ်ပယီၤတဘ့ၣ် လဲၤအိၣ်ဒီးလၢ ကနီၣ်ထံကီၢ်တဘ့ၣ် လဲၤအိၣ်ဒီးလၢမုန်တိုင်းခံခါကဆူး ဒီးတၢ်စူၤအမဲာ်တလဲနီတဘျီ, ဒီးနကွၢ်န့ၣ်နဘါယွၤယ့ထံထီၣ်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 , တၢ်တခါအံၤနကွၢ်ဒီးလၢသဒ့ဒီးအဆံးတပျ့ၤ မ့ၢ်တၢ်တခါအံၤမ့ၢ်တၢ်ဂ့ၤဘၣ်ကိၣ်တခါခါ, ဘၣ်ဆၣ်တနံၤညါအံၤန့ၣ် တၢ်ခဲလၢာ်လၢမၤအသးအံၤ တုၤပဝဲသ့ၣ်တဖၣ်ပသ့ၣ်ညါလၢ ပကစၢ်လၢပကွၢ်ထီၣ်တၢ်လၢအီၤတဂၤအံၤန့ၣ် မ့ၢ်ကစၢ်ယွၤတဂၤလၢ တဘၣ်သုတဲဝဲဒၣ်လၢ ထိၣ်ဖိလံၣ်ဖိကလီၤတဲာ်ဒၣ်လဲာ်န့ၣ် အဝဲမ့ၢ်တဘၣ်အသးန့ၣ် တနံၤညါအံၤပဝဲသ့ၣ်တဖၣ် လၢကွၢ်ထီၣ်တၢ်ဆူအအိၣ် မ့ၢ်တၢ်တခါလၢကဟ့ၣ်ပှၤတၢ်ဂၢၢ်တၢ်ကျၢၤဒ်စီဆှံမ့ၢ်အိၣ်သပှၢ်ကတၢၢ်လီၤ. ဘၣ်ဆၣ်တၢ်လၢပဘၣ်မၤဒ်ဘၣ်မၤန့ၣ်, တၢ်လၢပဘၣ်မၤဒ်ဘၣ်မၤန့ၣ် မ်ကတၢ် ပတၢ်ပှၤပစ့ တၢ်သရၣ် ပှၤတဲဘၣ်ဆၢမ့ၢ်ဘူးလံ ဆှၢဆၣ်ဃီ ညါဧၢ ဆှၢဆိဂ့ၤဆိလီၤ, တၢ် ဆိန့ၣ် တနံၤအံၤန့ၣ် ပထံၣ်ဘၣ်လၢတၢ်မနုၤလဲၣ်န့ၣ်, တနံၤအံၤကစၢ်ယွၤန့ၣ် ဟ့ၣ်ပှၤ double blessing ပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ်န့ၣ် တကပၤန့ၣ် ပကမၤတၢ်ဒ်ကစၢ်ခရံာ်မၤဝဲဒၣ်အသိး လၢတၢ်မၤသကိးတၢ်, ဒီးတကပၤန့ၣ် ပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဃ့စ့ၢ်ကီးဝဲဒၣ် ကစၢ်ယွၤလၢအမ့ၢ်ဒၣ်ကျဲ တၢ်ထူၣ်ဖျိ တဘိဘိလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပနာ်ဝဲဒၣ်လၢအဆိထဲကအကောင် ဒုးကအိၣ်ဝဲဒၣ်, ဒီးပနာ်သပှၢ်ကတၢၢ်စ့ၢ်ကီး တနံၤညါအံၤကစၢ်ယွၤကမၤတၢ်အဂ့ၤကတၢၢ် လၢပှၤလၢအဃုအမဲာ်သ့ၣ်တဖၣ်န့ၣ်လီၤ. ပကကွၢ်ကဒီးဖဲလံာ်လူၤကၣ်လီၤ 19 န့ၣ်, လူၤကၣ် 19, အအံၤပနၢ်ဟူဘူးဒၣ်ပှၤတဂၤအံၤဂ့ၤထီဘိထီဘိလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်, ပမ့ၢ်ကွၢ်ဝဲဒၣ် တၢ်အိၣ်မူဒ်သိးအဝဲအတၢ်အိၣ်မူန့ၣ်မ့ၢ်ဒၣ် ပှၤထုးထီၣ်ဃာ်အီၤ လၢကရၢၢ်အချၢလီၤ. မ့ၢ်ဝဲဒၣ်စီၤစဃဲၤ, စီၤစဃဲၤ, ပှၤပာ်အီၤလၢမ့ၢ်ဝဲဒၣ်တၢ်မနုၤလဲၣ်, ပှၤတဂၤလၢ အီၣ်ကဘျံးကဘျၣ်တၢ်, မ့ၢ်ပှၤတဂၤလၢ ပှၤယူဒၤတၢ်သိၣ်တၢ်သီအယၤန့ၣ် မ့ၢ်ပှၤတဂၤလၢ အိၣ်မူဝဲဒၣ်တလီၤပလိာ်ဒီးတၢ်သိၣ်တၢ်သီလၢအဝဲသ့ၣ်ထိၣ်ဝဲဘၣ်. ဘၣ်ဆၣ်ဖဲလူၤကၣ် 19, ပကထံၣ်ဘၣ်ဒၣ်စီၤစဃဲန့ၣ် ဖဲကစၢ်ခရံာ်လဲၤခီဂာ်ယရံၣ်ဃိ အခါပကထံၣ်ဘၣ်ဝဲဒၣ်လၢ အဝဲဒၣ် ပှၤတဂၤလၢ အဲၣ်ဒိးသ့ၣ်ညါဝဲဒၣ်ကစၢ်ခရံာ်ဒီးဃုထံၣ်ဝဲဒၣ် ကစၢ်ခရံာ်န့ၣ်လီၤ. မ့ၢ်ပှၤတဂၤလၢအနီၢ်ဖုၣ်, ဒီးမ့ၢ်ပှၤတဂၤလၢပှၤပာ်ဃာ်အီၤလၢစရီအချၢအဃိန့ၣ်, အဝဲဃုထံၣ်ကစၢ်ဒ်ညီညီတသ့ဘၣ်. ဒီးဖဲန့ၣ်ပမ့ၢ်ကွၢ်ဒၣ်ဖဲအဆၢဖိ 4 န့ၣ်, အဆၢဖိ 3 န့ၣ်တဲဒၣ်, ယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ် လၢပှၤဂီၢ်မုၢ်အဃိလီၤ. တနံၤအံၤမ့ၢ်ကွၢ်, ဘၣ်မနုၤလဲၣ် ခီဖျိလၢပှၤဂီၢ်မုၢ်သ့ၣ်တဖၣ်အံၤအါအဃိလၢမ့ၢ်, ဒီးခီဖျိလၢပှၤဂီၢ်မုၢ်သ့ၣ်တဖၣ်တြီအီၤအဃိန့ၣ် အဝဲဒၣ်ထံၣ်ကစၢ်ခရံာ်တသ့ဘၣ်. ဘၣ်ဆၣ်တၢ်တနံၤညါအံၤ ပှၤလၢအအဲၣ်ဒိးထံၣ်ခရံာ်သ့ၣ်တဖၣ်အဂီၢ်န့ၣ်, တနံၤညါအံၤကစၢ်ခရံာ်ဒ် အဝဲဒၣ်ဟ့ၣ်အီၤတၢ်ပျဲလီၤ. စီၤပကထံၣ်ဘၣ်လၢတၢ်မနုၤလဲၣ်, လဲၤထီၣ်လၢသိဝံၣ်ဒၢတခိၣ်အခံ, ဒီးအဝဲဒၣ်လဲၤခီၣ်ဆိဃာ်ဝဲဒၣ်ကစၢ်ခရံာ်, ကဟဲဝဲဒၣ်လီၤ. မတၤမးတကွၢ်အီၤဘၣ်. ဘၣ်ဆၣ်ခရံာ်ကွၢ်ထီၣ်ဝဲဒၣ် လၢအဝဲဒၣ်အိၣ်တၢ်အလီၢ်ဒီးတဲဒၣ်လဲၣ်, စီၤစဃဲဧၢ, စံးလီၤချ့ချ့တက့ၢ်. ပမ့ၢ်ကွၢ်လၢလံာ်စီဆှံပတဲမလဲၣ်, ယူၢ်လီၤချ့ချ့တက့ၢ်. ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. အဝဲတသ့ၣ်ညါဆိဝဲဒၣ်လၢကစၢ်ခရံာ်ကဟဲအိၣ်ကတီၢ်လၢအဟံၣ်ပူၤဘၣ်. ဘၣ်သ့ၣ်သ့ၣ် အဝဲဒၣ်မ့တမ့ၢ်ပှၤလၢအဆၢထံၣ်ခရံာ်, တမ့ၢ်ကစၢ်ခရံာ်ကဟဲအိၣ်ကတီၢ်လၢအဟံၣ်ပူၤဘၣ်. ဒီးအဝဲယူၢ်လီၤဝဲဒၣ်ချ့သဒံးဒီးက့ၤဝဲဒၣ်ဒီး, ဖျါဝဲဒၣ်လၢအဝဲက့ၤဒီးကစၢ်ခရံာ်လဲၤတုၤန့ၣ်, မၤသးတၢ်ဆၢကတီၢ်တသ့ကွၢ်က့ၤစီၤဘုၣ်. အဃိန့ၣ် က့ၤပသးဖးကွၢ်စး ဖဲန့ၣ်ပသးကွၢ်စးဒီးပသးထံၣ်မှံကွၢ်စးကွၢ်လၢပမဲာ်, ဖဲအဆၢဖိ 7 န့ၣ်တဲလဲၣ်, ဒီး 19 အဆၢဖိ 7 န့ၣ်တဲဒၣ်ဒ်လဲၣ်, ဒီးပှၤထံၣ်ဝဲဒီး ကဒူးကဒ့ၣ်တၢ်ခဲလၢာ်ဒီးစံးဝဲဒၣ်, လၢအလဲၤနုာ်ဆူပှၤတၢ်ဒဲးဘးအဖိအအိၣ်, ဒ်သိးအကမံဝဲလၢအဟံၣ်ပူၤလီၤ. စီၤစဃဲက့ၤနုာ်လၢအဟံၣ်ပူၤမးတတုၤဒံးဘၣ်. ကစၢ်ခရံာ်စ့ၢ်ကီးတလဲၤနုာ်ဘၣ်ဒ်လၢအဟံၣ်ပူၤဘၣ်. ဖဲန့ၣ်ပှၤအါဂၤပာ်ဒ့ၣ်ပာ်ကမၣ် ကစၢ်ခရံာ်လၢတၢ်မနုၤလဲၣ်, လၢကလဲၤနုာ်လၢပှၤတၢ်ဒဲးဘးဖိအဟံၣ်ပူၤန့ၣ်လီၤ. တၢ်လၢစီၤစဃဲပမၤလိန့ၢ်တၢ်ဖဲန့ၣ်တခါ, အဝဲဒၣ်တက့ၤနုာ်လၢအဟံၣ်ဘၣ်ဆၣ် အဝဲဃၣ်တရံးဒီးကတိၤဃီတၢ်ဆူကမျၢၢ်သ့ၣ်တဖၣ်အအိၣ်တဘျီဃီလီၤ. အခီပညီန့ၣ် ပကထံၣ်ဘၣ်တၢ်ဖဲအဆၢဖိ 8 န့ၣ်တဲလဲၣ်, ဒီးစီၤစဃဲစံးဆၢတၢ်ဒီးစံးဘၣ်ကစၢ်န့ၣ်, ကွၢ်ကွၢ်, ကစၢ်ဧၢ, ယစုလီၢ်ယခီၣ်ခိၣ်ခံပူၤန့ၣ်, ယဟ့ၣ်လီၤပှၤဖှီၣ်ဖိယာ်ဖိတပူၤလီၤ. အအံၤမတၤသ့ၣ်ညါလဲၣ်, မတၤမးတသ့ၣ်ညါ. ဘၣ်ဆၣ်အဝဲဒၣ်တဘျီဃီတဖဲန့ၣ်ဂၤမၤသးဒ်သိးတၢ်မနုၤလဲၣ်, ပကတဲ အခီပညီန့ၣ်ဒ်သိးပှၤလဲၤမၤဘၣ်တံာ်တာ်အသးန့ၣ်, ဘျီဝဲတဲဒီးတဘျီဃီလီၤ တက့ၤနုာ်လၢဟံၣ်ပူၤဒံးဘၣ်. တဲဒၣ် အအံၤတၢ်စု ယတၢ်စုလီၢ်ခီၣ်ခိၣ်အိၣ်ဒီးအခံပူၤန့ၣ် ယဟ့ၣ်ပှၤဖှီၣ်ဖိယာ်ဖိတဝာ်လံ. အခီပညီခံပူၤစိၤတပူၤယဟ့ၣ်တဝာ်လံ. အန့ၣ်ပှၤတသ့ၣ်ညါဘၣ်. စီၤတနံၤညါန့ၣ် ကစၢ်ခရံာ်သ့ၣ်ညါနၤ, ဒီးနတၢ်ဃုထံၣ်အီၤန့ၣ် အဝဲသ့ၣ်ညါဝဲဒၣ်လီၤ. ကစၢ်ခရံာ်တတဲတၢ်နီတမံၤ ကစၢ်ခရံာ်အိၣ်ဒၣ် အ့ၣ်ဆံးဆံးလီၤဖဲန့ၣ် စီၤစဃဲက့ၤလဲၤဃုာ်လီၤ. ဖဲန့ၣ်ခံခါတခါန့ၣ်တဲလဲၣ်, တၢ်လၢအဝဲအၢၣ်လီၤဝဲဒၣ်ခံခါတခါဖဲအဆၢဖိ 9 န့ၣ်တဲလဲၣ်, ဖဲန့ၣ်ကဘျံးကဘျၣ်, ဖဲန့ၣ်တဲဒီး, ဃိးလီၤဃိးလီၤ, ဒီးယမ့ၢ်အီၤ ကဘျံးကဘျၣ် ပှၤတဂၤဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤ အါန့ၢ်အလီၢ်လွံၢ်ဆးလီၤ. စီၤဖဲအဝဲဒၣ်တဲဝဲဒၣ် တမ့ၢ်ယကဟ့ၣ်ဘၣ်နီၤ, တဲဝဲဒၣ်ဒ်လဲၣ်, ယဟ့ၣ်တ့ၢ် ယမၤတ့ၢ်လံဒ်အံၤဒ်န့ၣ်လံ. ဘၣ်ဆၣ်တနံၤအံၤတၢ်လၢပှၤကညီတဂၤန့ၣ် နဃုတၢ်ကမၣ်ညီမးလီၤ. ဘၣ်ဆၣ်အတၢ်အိၣ်မူဖဲန့ၣ် ကစၢ်ခရံာ်သ့ၣ်ညါန့ၣ်, တနံၤအံၤစီၤစဃဲန့ၣ် အစု အတၢ်မၤဂ့ၤတအိၣ်တ့ၢ်လၢပှၤလီၢ်ခံဘၣ်. အကစၢ်အနီၢ်မ့ၢ်ဖုၣ်ဒီးမ့ၢ်တထံၣ်ခရံာ်ညီညီနာ်က့, အတၢ်မၤဂ့ၤ ဒီးအတၢ်သူၣ်အိၣ်သးအိၣ်တအိၣ်တ့ၢ်လၢပှၤအလီၢ်ခံဘၣ်. အဃိန့ၣ် ပထံၣ်ဘၣ်ဝဲဒၣ် လၢကစၢ်ယ့ၣ်ၡူးခရံာ်စံးဘၣ်အီၤ, ဖဲန့ၣ်အဝဲတဲဝံၤဘျီကစၢ်ခရံာ်တဲ, ဖဲန့ၣ်ကစၢ်ခရံာ်တဲအီၤဒ်လဲၣ်, ဖဲအဆၢဖိ 9 န့ၣ်တဲလဲၣ်, ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤ, လၢမုၢ်မဆါအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ်, ဒီးအုၣ်က့ၤခီၣ်က့ၤ ပှၤလၢအဟါမၢ်တဖၣ်လီၤ. တနံၤညါအံၤန့ၣ် ကစၢ်ခရံာ်ဟဲလီၤဝဲဒၣ်လၢဟီၣ်ခိၣ်ချၢန့ၣ်, တၢ်အရည်ရွယ်ချက်အဒိၣ်ကတၢၢ်န့ၣ် အဝဲဒၣ်ဟးရ့ဝဲဒၣ်ဒီးပှၤသ့ၣ်တဖၣ်အံၤ ဒ်သိးကမၤန့ၢ်က့ၤဝဲဒၣ် ပှၤလၢအဟါမၢ်သ့ၣ်တဖၣ်လီၤ. အဃိန့ၣ် တနံၤညါအံၤ ပှၤလၢအထံၣ်ခရံာ်အမဲာ်သ့ၣ်တဖၣ် ပထံၣ်ဘၣ်အတၢ်ကတိၤ, ပထံၣ်ဘၣ်ဝဲဒၣ်အဝဲသ့ၣ်တဖၣ်အတၢ်မ့ၢ်တၢ်သ့ၣ်တဖၣ် အတၢ်လီၤဆီသ့ၣ်တဖၣ်အံၤန့ၣ်, ဘၣ်သ့ၣ်သ့ၣ်ဒ်ပှၤဆိကမိၣ်အီၤအသိး, ဘၣ်သ့ၣ်သ့ၣ် လၢမဲာ်ညါခါဒ်ကမ့ၢ်လီၤ. ဘၣ်ဆၣ်တုၤအဝဲသ့ၣ်ထံၣ်ခရံာ်အမဲာ်ဝံၤန့ၣ် အတၢ်အိၣ်မူသ့ၣ်တဖၣ်လၢအဝဲသ့ၣ်တဲက့ၤဒီးအၢၣ်လီၤက့ၤဝဲတၢ်အံၤန့ၣ်, ပကကွၢ်မုၢ်ကဖုဖုစီၤစူၤမ့ၢ်အိၣ်မ့ၢ်ဂ့ၤ, ဒီးပကထံၣ်ဘၣ်လၢစီၤစဃဲမ့ၢ်ဂ့ၤန့ၣ်, အဝဲသ့ၣ်တဖၣ်အတၢ်အိၣ်မူန့ၣ် မ့ၢ်တၢ်တခါလၢပမၤလိန့ၢ်အီၤ, လီၤတံၢ်လီၤဆဲးလၢအဝဲသ့ၣ်ထံၣ်ခရံာ်အမဲာ်, ဒီးတၢ်အိၣ်မူလၢအိၣ်သူၣ်လီၤက့ၤအသး လၢကစၢ်ယွၤအကလုၢ်ကထါ အတၢ်မ့ၢ်တၢ်အံၤအဖီခိၣ်ဘျၢဘျၢလိၤလိၤန့ၣ်လီၤ. အဃိန့ၣ် တနံၤညါအံၤ ကစၢ်ထံၣ်ဝဲ နတၢ်မ့ၢ်တၢ်, ဒီးတနံၤအံၤနတၢ်ဃုထံၣ်ယွၤအမဲာ်န့ၣ် ကစၢ်ယွၤအဝဲဒၣ်သ့ၣ်ညါဝဲစ့ၢ်ကီးန့ၣ်လီၤ. ပိာ်ထွဲဒီးတၢ်ဂ့ၢ်တခါအံၤလီၤ. ပဝဲပှၤကိးဂၤဒဲးန့ၣ် ပအၢၣ်လီၤလၢပမ့ၢ်ပှၤသ့ၣ်တဖၣ်လၢတလၢတပှဲၤဘၣ်ဒီး ဒ်မ့ၢ်ဒ်မ့ၢ်တၢ် စီၤပီလူးနာ်က့တဲန့ၣ်, ရိမ့ၤအဆၢဖးဒိၣ် 7 အဆၢဖိ 19 န့ၣ် တဲဝဲဒၣ်မ့ၢ်န့ၣ်, အဃိပကွၢ်စၢ်ကွၢ် ရိမ့ၤအဆၢဖးဒိၣ် 7 အဆၢဖိ 19 န့ၣ် တဲဝဲဒၣ်ဒ်လဲၣ်. လံာ်ရိမ့ၤအဆၢဖးဒိၣ် 7 အဆၢဖိ 19 န့ၣ်, ဒီးမ့ၢ်အိၣ်ပတံၤဒါဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤတဘျီဘၣ်တဘျီလီၤ. ပဝဲနာ်က့လီၤ ပအၢၣ်လီၤပတၢ်ဂံၢ်စၢ်တဘျီဘၣ်တဘျီဒီး တဝံၤလၢၤနီတဘျီလၢၤဘၣ်. ရိမ့ၤအဆၢဖးဒိၣ် 7 အဆၢဖိ 19 တဲလဲၣ်, အဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်, မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤလီၤ. မ့ၢ်မ့ၢ်ဒီး စီၤပီလူးအၢၣ်လီၤစ့ၢ်ကီးဝဲဒၣ်လၢတၢ်မနုၤလဲၣ်, တၢ်ဂ့ၤလၢယဆၢမၤန့ၣ် ယတမၤဘၣ်ဘၣ်, ဘၣ်ဆၣ်မ့မ့ၢ်တၢ်အၢလၢယတဆၢမၤန့ၣ်ဘၣ်မနုၤလဲၣ်, ယမၤဘၣ်ယဲအါဘျီအါတက့ၢ်န့ၣ်လီၤ. အဃိပဝဲသ့ၣ်တဖၣ် တၢ်လၢအဲၣ်ဒိးဒုးသ့ၣ်နီၣ်ထီၣ်က့ၤ ဟးဒီးဆၢကတီၢ်နၣ်ရံၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် စီၤစီလူး လၢတချုးကဲထီၣ်စီၤပီလူးဒံးအခါန့ၣ် ပကထံၣ်ဘၣ်ဝဲဒၣ်လၢ မၤတၢ် ဒ်တၢ်ဘၣ်အသး ဒီးဆိကမိၣ်ဝဲလၢဘၣ်ဒီးမၤခဲလၢာ်လီၤ. ဘၣ်ဆၣ်ပကထံၣ်ဘၣ်ဖဲဒၤမ့းစ့ၣ်ကျဲန့ၣ် လံာ်မၤတၢ်အဆၢဖးဒိၣ် 9 အဆၢဖိ 17 န့ၣ် ပသးကကွၢ်ဆါကွၢ် တၢ်လီၤဆီမၤအသးဒီးအီၤဒ်လဲၣ်. လံာ်မၤတၢ်အဆၢဖးဒိၣ် 9 အဆၢဖိ 17 န့ၣ် ပကထံၣ်ဘၣ်လံာ်စီဆှံတတီၤ ဖဲယွၤအခ့အပှၤ ဟဲလၢကလဲၤဘါထုကဖၣ်လၢအဂီၢ်ဒီး ပထံၣ်ဘၣ်လၢတၢ်မၤအသးဒ်လဲၣ်. ကဲ ပကဖးကွၢ် မၤတၢ်အဆၢဖးဒိၣ် 9 အဆၢဖိ 17 တဲဒ်လဲၣ်. ဒီးစီၤအနၤနံဟးထီၣ်ဝဲ, ဒီးလဲၤနုာ်ဆူဟံၣ်ပူၤ, ဒီးပာ်အစုလၢအလိၤ, ဒီးစံးဝဲဒၣ်, ဒီပုၢ်ဝဲၢ်စီၤစီလူးဧၢ, ကစၢ်လၢအအိၣ်ဖျါထီၣ်လၢနမဲာ်ညါ, လၢနဟဲလၢကျဲပူၤ, ယ့ၣ်ၡူးတဂၤန့ၣ် မၢယဟဲဆူနအိၣ်, ဒ်သိးနကထံၣ်ထီၣ်က့ၤတၢ်, ဒီးနကပှဲၤထီၣ်ဒီးသးစီဆှံလီၤ. ဖဲန့ၣ်အဝဲမဲာ်မးတထံၣ်တၢ်ဒံး, ဖဲန့ၣ်အခါမဲာ်တထံၣ်တၢ်ဘၣ်. ဘၣ်ဆၣ်ပထံၣ်ဘၣ်လၢစီၤအနၤနံတဲဒ်လဲၣ်, ကစၢ်လၢအိၣ်ဖျါလၢနမဲာ်ညါ လၢစံးနၤနထူဘၣ်နီၢ်ခိၣ်ဆူကိးမးလဲၣ်တဂၤန့ၣ် မၢယဟဲဆူနအိၣ်, ဒီးဒုးထံၣ်ထီၣ်က့ၤနၤတၢ်လီၤ. မဲာ်ညါစီၤစီလူးန့ၣ်ထံၣ်တၢ်, ဘၣ်ဆၣ်ထံၣ်တၢ်မနုၤလဲၣ်. ထံၣ်တၢ်လၢကဘၣ်မၤတၢ်လၢတၢ်အိၣ်ဖှိၣ်အဂီၢ်, လၢတၢ်သိၣ်တၢ်သီအဂီၢ်, လၢအဝဲသ့ၣ်အပှၤကလုာ်အဂီၢ်, Judaism မ့ၢ် ဖဲန့ၣ်အခါမ့ၢ်ပှၤသ့ၣ်တဖၣ် လၢအဘါဝဲဒၣ်ယူဒၤတၢ်ဘူၣ်တၢ်ဘါလီၤ. ဘၣ်ဆၣ်ခဲအံၤ အဝဲဒၣ်စးထီၣ်လၢကလီၤတဲာ်ဝဲဒၣ် လၢဒၤမ့းစ့းကျဲခိၣ်ဝံၤဒီး အဝဲထံၣ်ထီၣ်က့ၤတၢ်န့ၣ် ပကထံၣ်ဘၣ်ဒၣ်တၢ်ထံၣ် အအံၤတဘျီဒုတမ့ၢ်လၢၤဒ်အဝဲဒၣ်ထံၣ်တၢ်အသိးဘၣ်. အဝဲဒၣ်ထံၣ်က့ၤတၢ်လၢယွၤအဂီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် ပှၤလၢအထံၣ်ယွၤအမဲာ်သ့ၣ်တဖၣ်န့ၣ် အဝဲသ့ၣ်တဲဒၣ်ကစၢ်ယွၤအတၢ်ဘၣ်သးဒီး မူထွဲဒၣ်ကစၢ်ယွၤအကလုၢ်ကထါ ပထံၣ်ဘၣ်ဒ်စီၤပီလူး ဒီးပကအဘူးကတၢၢ်, အဘူးကတၢၢ်, ပကမၤလိန့ၢ်တၢ်လၢပှၤခ့ဖုအိၣ်, မ့မ့ၢ်လၢခရံာ်အိၣ်ဖျဲၣ်ဒ် ပဝဲသ့ၣ်တဖၣ်ပတဲန့ၣ်, လၢခရံာ်အိၣ်ဖျဲၣ်ဒ်ပတဲဒၣ်ထီဘိလီၤ. အဃိန့ၣ် ပကကွၢ်ဝဲဒၣ်အဆိကတၢၢ် လၢလံာ်လူၤကၣ်အဆၢဖးဒိၣ် 2 အဆၢဖိ 20 န့ၣ်, ဖဲန့ၣ်န့ၣ် ဖးကီညါနီၤ, ဖးကီညါ, ဖဲန့ၣ်ပကထံၣ်ဘၣ်တၢ်ဂ့ၢ်လီၤလီၤဆီဆီဖိတခါလၢပကဘၣ်မၤလိက့ၤတၢ် လၢပှၤလၢအထံၣ်ဝဲဒၣ် ခရံာ်လၢအမ့ၢ်ဒၣ်ယ့ၣ်ၡူးအမဲာ်သ့ၣ်တဖၣ် အဝဲသ့ၣ်တဖၣ်မူထွဲမၤထွဲက့ၤတၢ်ဒ်လဲၣ်. ပသးကွၢ်စၢ်ကွၢ် 2 ဆၢဖိ 20 တဲလဲၣ် ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ, ဒီးစံးထီၣ်ပတြၢၤဒီးသးဝံၣ်ထီၣ်ယွၤ, လၢတၢ်လၢအနၢ်ဟူဒီးထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. တၢ်မနုၤစံးဘၣ်အီၤလဲၣ်. တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လီၤဆီဖးဒိၣ်တခါ အဝဲသ့ၣ်ကလဲၤခါပျံၤပသ့တၢ် ဒီးမ့ၢ်ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်လၢတမ့ၢ်အီၤ, ဘၣ်ဆၣ်တနံၤဖဲအဝဲသ့ၣ်လဲၤထံၣ်ဝဲဒၣ်ဒီးခရံာ်ဝံၤဘျီန့ၣ်, တၢ်အိၣ်မူလၢအမ့ၢ်ပှၤကွၢ်သိဒီးသးပ့ၤနီၣ်ဝဲဒၣ်, အတၢ်မ့ၢ်တၢ်လၢအမ့ၢ်ဒၣ်ပှၤအိၣ်လၢပှၢ်လၢ်ကျါသးပ့ၤနီၣ် တၢ်လၢအဝဲသ့ၣ်တဲဝဲန့ၣ်မ့ၢ်တၢ်မနုၤလဲၣ်, တၢ်စံးထီၣ်ပတြၢၤ, ဒီးတၢ်လၢအဝဲသ့ၣ်တဲန့ၣ်တၢ်မနုၤလဲၣ်, ဒ်ကလူၤစံးဘၣ်အီၤလီၤ. အဃိတနံၤအံၤအဝဲကလူၤစံးဘၣ်ပှၤတၢ်မနုၤလီၤ. အဃိတနံၤအံၤယမၤလိန့ၣ်ဒီး တနံၤအံၤယကတဲပှၤဂၤလၢကလူးတၢ်ကတိၤအဂီၢ်န့ၣ်, မ့ၢ်ကလူၤစံးဘၣ်အီၤယၤတၢ်မနုၤလဲၣ်, မ့မ့ၢ်ဒၣ်လဲာ်ပတဲဘူၣ်ဧါ. အဃိယတဲထီဘိယပီၢ်ယၢ်လီၤက့ၤယသး နာ်က့ခဲဒ်တမ့ၢ်လၢၤဘၣ်, လၢမဲာ်ညါ, အယလဲၤလၢစ့ၣ်ကပူၤဖဲန့ၣ်အခါ ဖဲကသ့ၣ်ခိၣ်သၣ်ဃံ, ဖဲန့ၣ်န့ၣ် ကစၢ်ယွၤန့ၣ်ကတိၤတၢ်ဒီးယၤ, တမ့ၢ်ဘၣ်, ကိးဖှိၣ်ပှၤလၢအလဲၤဆှၢနၤလၢဟးသကိးတၢ်ဒီးနၤသ့ၣ်တဖၣ် ဖီၣ်ထီၣ်အစုဒီးဘါထုကဖၣ်န့ၢ်အီၤသ့ၣ်ဒ်သိးကဘၣ်ဆိၣ်ဂ့ၤ. ယဲနာ်က့လီၤဒၣ် ပမၤသီတၢ်သးခုကစီၣ်တဲတဘၣ်ဧိၤ, ယဟံးထီၣ်ယအရှင်ကျာ်န့ၣ် ယသးတဖိဆူၣ်ဆူၣ်ဖးယံာ်လံ. အဘျီယသးဟံးထီၣ်ဆူသးဘါထုကဖၣ် ကိၤလၤဝါတဂီၤဟဲထီၣ်သဖးအါကံဘျီအံၤ အဃုအီၤဒီးယၢ်ဖိတယၢ်ယၢ် ဒီးတလဲၤဃုယၢ်ကဘၣ်တၢ်အိၣ်တၢ်အဝါဖိတဘ့ၣ် အဘျီယခီ အဝဲသ့ၣ်တဖၣ်န့ၣ် သ့ၣ်သရၣ်ပကဂ့ၤအါခီဒံးမီၢ်ကိၢ်. အဘျီယဟံးထီၣ်ဆူသးဖီၣ် အိၣ်ယပၢ်တဂီၤ ဟဲပသ့ကတိၤတရူးကျါကတိၤလီၤ. ယတဲကစၢ်ယွၤဝံသးစူၤလီၤ ယမၤတဘူၣ်ဘၣ်. ဒီးတၢ်ဒီတနံၤန့ၣ် ယလဲၤတပျီၤ တၢ်ဘၣ်မနုၤ ယမ့ၢ်ဖီၣ်ထီၣ်ဆူဒီး ယမ့ၢ်ဘါထုကဖၣ်ဒီးဝံၤန့ၣ် ကစၢ်ယွၤအိၣ်ဆိၣ်ဂ့ၤနဖိသ့ၣ်တဖၣ် အဝဲသ့ၣ်ကမၤဆိၣ်ဂ့ၤန့ၣ် ဘၣ်ဆၣ် ယအၢၣ်လီၤယတၢ်ကစၢ်ဘၣ်ဆၣ် ဖဲန့ၣ်စးထီၣ်ဖဲန့ၣ် ပှၤမ့ၢ်ဘၢယဘါလၢဆဲးလၢယဘါလီၤ, ပှၤမ့ၢ်ဘၢယဘါလၢလံာ်မ့ၣ်အူခိၣ်လၢယဘါလီၤ, တၢ်တၢ်သိၣ်လိဘၣ်ဃးနၤကကနးနးန့ၣ် စီၤယိၤနါန့ၣ်ဒ်န့ၣ်လီၤ. အဝဲဒၣ်ကတဲဝဲဒၣ်တၢ်သးခုကစီၣ်လၢပှၤနံၤနဝ့ကတိၤနံၤနဝ့ကျိာ်မၤတဘၣ်န့ၣ် တၢ်စူၤရံကျိာ်ဝဲကတိၤတဘၣ်ဘၣ်. အဃိအဝဲဃ့ၢ်ပူၤဖျဲးအသးလီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဘၣ်ဆၣ်တုၤကစၢ်ယွၤဟ့ၣ်က့ၤအီၤ chance, အဃိသတးယဲစ့ၢ်ကီးကစၢ်ယွၤဟ့ၣ်က့ၤယၤ chance လီၤ. အဃိန့ၣ် ဖဲန့ၣ်ဘျီန့ၣ် ပကထံၣ်ဘၣ်ဒၣ် ပှၤကွၢ်သိသ့ၣ်တဖၣ်န့ၣ် ပမ့ၢ်ပှၤကွၢ်သိလီၤ ပမ့ၢ်ဒၣ်န့ၢ်စါသမါလီၤန့ၣ် အဝဲသ့ၣ်တတဲနီတဘီလၢၤ. တၢ်လၢအဝဲသ့ၣ်တဲဖဲန့ၣ် ရှဲမးရှဲလီၤတဲဒၣ်လဲာ်, အဝဲသ့ၣ်တဖၣ်စံးထီၣ်ပတြၢၤကစၢ်ယွၤ, ဒီးတဲတၢ်ဒ်တၢ်စံးဘၣ်အီၤအသိးခဲလၢာ်, ကဝဲသ့ၣ်ကလဲၤတဲမနုၤသုကနၣ်, မုၢ်နၤခီကံန့ၣ်, ဘၣ်ဆၣ်အဆိကတၢၢ်ဒ်ဘၣ်မလဲၣ်, ကက့ၤတဲဒၣ် ပှၤလၢအသကိးသ့ၣ်တဖၣ်, ဒီးပှၤလၢအဘၣ်ထွဲဒီးအီၤန့ၣ်လီၤ. အဃိန့ၣ် တဘျီဘျီပသးစံၣ်တဲၤတဲလီၤတၢ်ဘၣ် ယနီၢ်တဲဒၣ်လဲာ်, ယကစံၣ်တဲၤတဲလီၤတၢ်န့ၣ် ပှၤမ့ၢ်တအိၣ်န့ၣ် ယစံၣ်တဲၤတဲလီၤတၢ်တပျီၤဘၣ်, အိၣ်ဒံးတဖှဲး. အဃိန့ၣ် ယသ့ၣ်နီၣ်လၢပၢ်မဲာ်ညါတၢ်အိၣ်ဖှိၣ်သးပှၢ်အိၣ်တဂၤ, တၢ်အိၣ်ဖှိၣ်သးပှၢ်န့ၣ်ဒ်သံလံကွၢ်, တဲဝဲဒၣ်, ဟ့ၣ်, သးပှၢ်, နဲနကတိၤတၢ်ယကနၣ်မုာ်မးမုာ်, နသးစံၣ်တဲၤတဲလီၤတၢ်တဘျီ, ဖဲသရၣ်နတၢ်အိၣ်ဖှိၣ်ဖိကၢ် ယကတိၤတၢ်ယအါထီၣ်, အပၢ်န့ၣ်နကိၣ်တဂၤန့ၣ် အပၢ်ဝဲပှၤကီၢ်လၢပီၢ်လီၤ, အဝဲအသးန့ၣ်ဟိဒၣ်ခဲလၢာ်ခဲဆ့လီၤ. လၢခံဘျီကီၢ်တၢ်အိၣ်ဖှိၣ်ဘၣ်ဘျီဟးခီန့ၣ် ပဘၣ်ကတိၤတူၢ်လိာ်, တဲသးပှၢ်, အတဘျီဒ်အနီၢ်ကီၢ်လီၤ ပှၤအါစ့ဃဲးလီၤ, ကီၢ်ဆီထံဖိလံၤခဲလၢာ်, တဲသရၣ်ပှၤအါထံဘျီယတဲတဘူၣ်ဘၣ်, ဒီးမ့ၢ်နကလဲၤတဲ လၢဒ်လဲၣ်အဆ့ၣ်လဲၣ်, အဃိန့ၣ် ပှၤတနီၤနီၤ အဃိသရၣ်တဂၤမ့ၢ် သးစီဆှံထူအီၤလၢကလဲၤစံၣ်တဲၤတဲလီၤတၢ်လၢသ့ၣ်စဲးဒၣ်, ယဖးဘူးတၢ်ဂ့ၢ်တခါန့ၣ်, အဝဲလဲၤစံၣ်တဲၤတဲလီၤတၢ် နထံၣ်လီၤသ့ၣ်စဲးအိၣ်လီၤသ့ၣ်ကူလၢ်တကျိၤတကျိၤ, နာ်က့သးစီဆှံစံၣ်တဲၤတဲလၢသ့ၣ်စဲး, လဲၤစံၣ်တဲၤတဲလီၤ မ့ၢ်ယဲဒ်ကမၤလီၤတိၢ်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 လီၤ. ကစၢ်ယွၤအကလုၢ်ကထါစံးဝဲဒၣ် တၢ်နီၤဖးတၢတၢ်ပှၤဒိၣ်နီတဂၤန့ၣ်စံၣ်တဲၤဂၤတၢ်ဆိၣ်ဂ့ၤ တၢ်တပျီၤ, ဘၣ်ဆၣ်အဝဲလဲၤတဲဝဲလီၤ. လၢအဝဲဒၣ်တဲဝဲဒၣ်ဟဲက့ၤသးမံလီၤ. ဘၣ်ဆၣ်လၢတယံာ်လၢၤဘၣ်န့ၣ် အဝဲဒၣ်ထံၣ်ဝဲဒၣ်ပှၤတဂၤ သရၣ်ဧၢ, ယသးလီၤဘှါပသ့တုၤဒၣ်လဲာ် ယအိၣ်လၢဟီၣ်ခိၣ်တဘ့ၣ်မ့ၢ်တမုာ်လၢၤဘၣ်, ယတအိၣ်လၢဟံၣ်လၢၤဘၣ်, ယဲအိၣ်လၢယတၢ်မၤလီၢ်တၢ်မၤတဘၣ်လၢၤဘၣ်စးဝဲ, ဘၣ်ဆၣ်ယနၢ်ဟူဝဲဒၣ်နတၢ်စံၣ်တဲၤတဲလီၤ ယမ့ၢ်တပာ်ဖျါသး ယအိၣ်လၢသ့ၣ်သ့ၣ်တဖၣ်အလီၢ်ခံလီၤ. နတၢ်စံၣ်တဲၤတဲလီၤတဂၤအီၣ်က့ၤအသး, ဒီးအခဲအံၤယမ့ၢ်က့ၤပှၤလၢအသ့ၣ်ညါက့ၤကျဲအီၤ, မ့မ့ၢ်ဒ်န့ၣ်ဒုး မ့ၢ်တၢ်တခါလၢတနံၤအံၤပှၤမၤလီၤ. အဃိန့ၣ်တနံၤအံၤန့ၣ် ကစၢ်ယွၤတဲနၤဒ်လဲၣ်, ကစၢ်ယွၤအကလုၢ်ကထါအိၣ်ဒ်လဲၣ်န့ၣ် ပှၤလၢအထံၣ်ဒီးယွၤအမဲာ်သ့ၣ်တဖၣ်တဲဝဲ ပဝဲတနံၤအံၤပသးတဲပသုးနၤဧၢ, ပဝဲပသးတဲန့ၣ်ဘၣ်မလဲၣ်, ပတတဲဒံးဘၣ်. အဃိန့ၣ် အ့းဖ့းစူးအဆၢဖးဒိၣ် 5 မ်ကဒ်ဒၣ်နာ်က့ အ့းဖ့းစူးအဆၢဖးဒိၣ် 5 လီၤ. အ့းဖ့းစူးအဆၢဖးဒိၣ် 5 အဆၢဖိ 16 သ့ၣ်လဲၣ်, သုးဆၢသုးကတီၢ်လၢ ဒ်ဒၣ်ဒၣ်နွံမး ယဲဒၣ်က့ အ့းဖ့းစူးအဆၢဖးဒိၣ် 5 အဆၢဖိ 16 နၤလဲၣ်, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. သုးဆၢသုးကတီၢ်တဂ့ၤ. သုးဆၢသုးကတီၢ်လၢကစၢ်ယွၤပာ်မူပှၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်တဂ့ၤ. က့ပကွၢ်ဘၣ် မးသဲအဆၢဒိၣ် 2 ဖဲန့ၣ်အီၤန့ၣ် ပကထံၣ်ဘၣ်တၢ်မနုၤလဲၣ်, ပှၤမၤကူၣ်ဖိသ့ၣ်တဖၣ်န့ၣ် အဝဲသ့ၣ်အီၤန့ၣ်မ့ၢ်ပှၤကူၣ်ဘၣ်ကူၣ်သ့ စိာ်ပှၤကူၣ်ဘၣ်ကူၣ်သ့အလံာ်, မးသဲအဆၢဖးဒိၣ် 2 န့ၣ် အဝဲသ့ၣ်ဒ်ဟဲဒီးဟဲဝဲဒၣ်လၢစီၤပၤအိၣ် ဒီးစီၤပၤအကလုၢ်ဒ်ဒၣ် မ့ၢ်တၢ်တခါလၢနခီပတာ်အကီဒိၣ်မးလီၤ. ဘၣ်ဆၣ် စီၤပၤတဲ လဲၤ လဲၤဃုသ့ၣ်ညါ, ဒီးဟဲက့ၤတဲစ့ၢ်ကီးယၤ, ဆိုတော့ အဝဲသ့ၣ် စီၤပၤထောက်ခံလီၤန့ၣ် တၢ်ထံကီၢ်လၢစီၤပၤပၢန့ၣ် တုၤစီၤပၤအံၤလီၤနၤ recommend နလဲၤခီပတာ်ဘၣ်ဘူၣ်, အခီပညီထံကီၢ်တဘ့ၣ်လၢနကလဲၤက့ၤနမံၤမးန့ၣ် စီၤပၤထောက်ခံစာန့ၣ် နလဲၤခဲလၢာ်ခဲဆ့အဆင်ပြေ, အဃိစီၤပၤထောက်ခံစာပာ်ဒ်သိးဘၣ်မလဲၣ်, အဝဲသ့ၣ်တၢ်အဆင်ပြေလီၤ. ဘၣ်ဆၣ်တုၤအဝဲသ့ၣ်တဖၣ်လဲၤတီၤလီၤ, ဒီးထံၣ်ဝဲဒၣ်ဖိသၣ်ဝံၤ ဒီးပကထံၣ်ဘၣ်ဝဲဒၣ် ကလူးသိၣ်လိအီၤဒ်လဲၣ်, လဲၤလၢ အဝဲသ့ၣ်ဟဲန့ၣ် မ်အသုတက့ၤလဲၤလၢ ကျဲလၢအဝဲသ့ၣ်ဟဲတဂ့ၤ. ဖဲန့ၣ်ဘျီန့ၣ် ကလူးသ့ၣ်တဖၣ် ဖဲန့ၣ်ပှၤမၤကူၣ်သ့ၣ်တဖၣ်ဘၣ်မလဲၣ်, ဒ်မူခိၣ်ကလူးတဲအီၤအသိးဘၣ်မလဲၣ်, တက့ၤဆူ စီၤပၤအအိၣ်, ဒီး အဝဲသ့ၣ်တဖၣ်လဲၤဝဲဒၣ်ဒ်မူခိၣ်ကလူးတဲအီၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပှၤလၢအထံၣ်ယွၤအမဲာ်သ့ၣ်တဖၣ် မ့ၢ်ပှၤလၢအမူထွဲဒီးတဲကစၢ်ယွၤအကလုၢ်ကထါ လၢတဟါညါအံၤပမၤလိန့ၢ်အီၤလီၤတံၢ်လီၤဆဲးန့ၣ်လီၤ. ကဲ, ပကကွၢ် ပှၤလၢအထံၣ်ယွၤအမဲာ်အတၢ်အိၣ်မူ, ဒီးလံာ်စီဆှံတဆၢဒုးပရူၢ်ဘၣ် 2 ကရံၣ်သူး အခိၣ် 5 အဆၢဖိ 17 န့ၣ်တၢ် ပှၤတဂၤဂၤ မ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. အဃိန့ၣ် ပတံၤသရၣ်ဒိၣ်စၢ်မူ ဖဲပဘါထုကဖၣ်လၢအဝဲဒၣ်အသူၣ်တၢ်ဆါအံၤန့ၣ် တဲဒၣ် ယနာ်ကစၢ်ယွၤကမၤသီထီၣ်က့ၤန့ၢ် ယသူၣ်န့ၣ်လီၤ. အဃိပဝဲသ့ၣ်တဖၣ် မ့ၢ်ကစၢ်ယွၤအိၣ်ဒီးတၢ်အၢၣ်လီၤလၢမၤသီထီၣ်က့ၤ တၢ်ခဲလၢာ်သ့ဝဲဒၣ် လၢတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပကကွၢ်ဝဲဒၣ် ဖဲယိၤဟၣ်အဆၢဒိၣ် 8 ပထံၣ်ဘၣ်လီၤ ပနၢ်ဟူဘူးလီၤန့ၣ် တၢ်ဂ့ၢ်တကျါအံၤဒၣ် ပဖးပမၤလိဘၣ်ဆၣ် တနံၤအံၤပှၤလၢအထံၣ်ဘၣ်ကစၢ်အမဲာ်သ့ၣ်တဖၣ်အံၤန့ၣ် မ့ၢ်ပှၤအသီစဲဃဲးလၢကစၢ်အဂီၢ်လီၤ. ယိၤဟၣ်အဆၢဒိၣ် 8 အဆၢဖိ 11 ဖဲပကထံၣ်ဘၣ်ဒၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အဝဲဒၣ်ဟဲကိးဝဲဒၣ်ပိာ်မုၣ်တဂၤ လၢအဝဲဒၣ်မၤကမၣ်တၢ်သိၣ်တၢ်သီလီၤ. ဒီးယသ့ဘၣ်သူၣ်ဘၣ်သးအပူၤကွံာ်တနွံဧါ, သရၣ်မုၣ်လ့လ့ၣ် ထုအဝဲဒၣ် ဟ့ၣ်ခီဟ့ၣ်နီၤကစၢ်ကလုၢ်ကထါအံၤန့ၣ်လီၤ. ဆိဒီးဖဲန့ၣ်န့ၣ် တဲဝဲဒၣ်ဒ်လဲၣ်, ကဲပသးကွၢ်စၢ်ကွၢ် တၢ်လၢပှၤကညီတဂၤန့ၣ် မ့ၢ်အဝဲသ့ၣ်စံးကဲးဃာ်ဝဲဧါ, မ့တမ့ၢ် အဝဲသ့ၣ်ဒ်လဲၣ်ဒ် ပတသ့ၣ်ညါဘၣ်. ဆိဒီးန့ၣ် ကဲဖးကွၢ်ဖဲ အဆၢဖိ 3, 8 အဆၢဖိ 3 န့ၣ်တဲလဲၣ် ဒီးပှၤကွဲးလံာ်, ဒီးပှၤဖၤရံၤၡဲသ့ၣ်တဖၣ် ဟဲဆှၢပိာ်မုၣ်လၢပှၤဖီၣ်န့ၢ်ဝဲလၢအအဲၣ်ဘၢတၢ်အဖၢမုၢ်, ဒီးပာ်လီၤအီၤလၢတၢ်အသးကံၢ်ပူၤ. ကဲပိာ်မုၣ်တဂၤအဲၣ်ဘၢတၢ်ဒီးမတၤလီၤသုကနၣ် ယဆိကမိၣ်တဂၤအဲၣ်ဘၢတၢ်ဒ်တမ့ၢ်ဘၣ်. ကအဲၣ်ဘၢတၢ်ဒီးမတၤလဲၣ်. ပိာ်မုၣ်စိၤကအဲၣ်ဘၢတၢ်ဒီးမတၤလဲၣ်. အပိာ်ခွါဒီးမ့ၢ်ဖီၣ်ဒ်ကဘၣ်ဖီၣ်န့ၢ်ဝဲ ခံဂၤလၢာ် အကဟဲဖီၣ်လီၤပိာ်မုၣ်တဂၤစိၤ အဝဲသ့ၣ်ဘၣ်သ့ၣ်သ့ၣ် ကမ့ၢ်ဟဲဒၣ် ဟဲဆ့ၣ်စိဃာ်အကွဲးဟီ. စီၤပၤတဂၤလၢမၤကမၣ် နတဂၤန့ၣ် နကမၤကမၣ် မၤသ့သ့န့ၣ် စီၤဖံပထံၣ်ဘၣ်မလဲၣ်. အဝဲသ့ၣ်ဟဲစိာ်ဝဲဒၣ်ပိာ်မုၣ်တဂၤလီၤ. ပိာ်ခွါတပာ်ဘၣ်. ဒီးခံခါတခါန့ၣ် တဲလၢမိၤၡ့တၢ်သိၣ်တၢ်သီအညါန့ၣ်ဘၣ်မလဲၣ်. ပှၤလၢအမၤကမၣ်တၢ်န့ၣ်ဘၣ်မလဲၣ်. ပဘၣ်ကွံာ်သံအီၤလၢလၢာ်န့ၣ်လီၤ. ဒီးဖဲအဝဲသ့ၣ်ဟဲဝဲဆၢကတီၢ်န့ၣ် ဘူးထီၣ်ဒီးဘူၣ်ကိၣ်ဖးဒိၣ်အံၤနၤ, ဘူးထီၣ်ဒီး ပှၤယူဒၤဖိအဘူၣ်လံ. အဃိသတးန့ၣ် ပဝဲသ့ၣ်တဖၣ်ပမၤလိန့ၢ်တၢ်, တၢ်လၢယူဒၤဖိအဘူၣ်မ့ၢ်ဘူးထီၣ်အဆၢကတီၢ်န့ၣ် အဝဲသ့ၣ်တဖၣ်ကဘၣ်မၤကမၣ်တၢ် ကဘၣ်ကွံာ်သံအီၤညီစ့, တၢ်လၢအဃၢဝဲဒၣ် တလၢဒၣ်လဲာ်န့ၣ် တဘၣ်စိာ်ဝဲဒၣ်လၢအစုဘၣ်မး. အဃိပမၤလိန့ၢ်စ့ၢ်ကီးတၢ်မၤလိဖးဒိၣ်လီၤ. အဃိန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, ကဲမ့ၢ်လံ, အဝဲသ့ၣ်, စီၤကစၢ်ခရံာ်မ့ၢ်တဲဝဲဒၣ်ကွံာ်သံသၢ ဆိကကဲထီၣ်ကစၢ်ခရံာ်ကဲထီၣ်တၢ်မနုၤလဲၣ်. ကစၢ်ခရံာ်မၤသံဝဲဒၣ် ပှၤပိာ်မုၣ်န့ၣ်လီၤ. ကဲမ့ၢ်တဲကွံာ်သံတဂၤလဲၣ် ဘျးထီၣ်ဒီးမတၤလဲၣ်. စီၤမိၤၡ့ သးရူးတၢ်သီလီၤ. အဃိန့ၣ် တနံၤအံၤန့ၣ် နကိၣ်နူာ်ဖိအိၣ်ဒၣ် 16 ဆီန့ၣ် နကလဲၤဆ့ၣ်နီၤကစၢ်ယွၤဒ်န့ၣ် တဘၣ်ဆ့ၣ်တဂ့ၤမး. ဖဲန့ၣ်ကစၢ်ခရံာ်တဲလဲၣ် လၢသုကျါန့ၣ် ပှၤလၢပာ်လီၤအသးလၢ အတၢ်ဒဲးဘးတူၢ်ဘၣ်တဂၤန့ၣ် ယီၣ်ကွံာ်ဆိပိာ်မုၣ်တဂၤအံၤလၢလဲၣ်, ဒီးပှၤကွံာ်ကွၢ်န့ၣ်လီၤဘၣ်. ပှၤတကွံာ်ဘၣ်, ဘၣ်မနုၤအဃိပှၤတကွံာ်လဲၣ်. ပှၤကိးဂၤဒဲးန့ၣ်ထံၣ်လီၤသးလၢတၢ်မနုၤလဲၣ်. ပှၤကိးဂၤဒဲးန့ၣ်ထံၣ်လီၤသးလၢမ့ၢ်ပှၤတလၢတပှဲၤနီတဂၤဘၣ်လီၤ. မတၤမးတလၢပှဲၤဘၣ်လီၤ. အဃိနၤဒီးယၤစ့ၢ်ကီး ပတလၢပှဲၤဘၣ်လီၤ. အဃိန့ၣ် ကစၢ်ခရံာ်ဖဲ 11 န့ၣ်တဲလဲၣ်, ဒီးစံးဝဲဒၣ်, ကစၢ်, ဖဲပကကွၢ်ဖဲ 11 န့ၣ် ယိၤဟၣ်အဆၢဒိၣ် 8 အဆၢဖိ 11 တဲလဲၣ် ကစၢ်ဧၢ, ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤတစံၣ်ညီၣ်ဃာ်စ့ၢ်ကီးနၤဘၣ်. က့ၤက့ၤ, ဒီးမၤလၢတၢ်ဒဲးဘးတဂ့ၤ. စီၤတနံၤအံၤ ပှၤလၢအမၤကမၣ်တၢ်တဂၤ တုၤတမၤလၢတၢ်ဒဲးဘးဘျီ ပကိးလၢတၢ်မနုၤလဲၣ်. ပှၤအသီလီၤတမ့ၢ်, တမ့ၢ်ပှၤအသီသုကနၣ်. ပှၤအသီသၢ တုၤတမၤလၢတၢ်ဒဲးဘးဘျီန့ၣ် ပှၤအသီလီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် ပှၤလၢအထံၣ်ဒီးယ့ၣ်ၡူးအမဲာ်သ့ၣ်တဖၣ်အံၤန့ၣ် မ့ၢ်ပှၤအသီကွၢ်ဒဲးလၢခရံာ်ပူၤလီၤ. လီၤကမၢကမၣ်န့ၣ်န့ၣ် ကဟဲဝဲဒၣ်လံာ်စီဆှံသီတဆၢ လီၤကမၢကမၣ်အံၤလၢဒုတမ့ၢ်ကီဘၣ်န့ၣ် မ့ၢ်ဒၣ်တၢ်လၢပဘၣ်ဆိကမိၣ်အီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤန့ၣ် လံာ်မၢ်ကူး အဆၢဖးဒိၣ် 15 လံာ်မၤကူးအဆၢဖးဒိၣ် 15 အဆၢဖိ 40 တုၤလၢ 41 န့ၣ်, ဖဲကစၢ်ခရံာ် အဝဲဒၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤဒီး, ပသ့ၣ်ညါဝဲဒၣ်လၢတၢ်ခံးလီၤ, ဒီးတုၤအဝဲဒၣ်သံလံန့ၣ်, တၢ်မၤအသးဖဲန့ၣ်မတၤသ့ၣ်တဖၣ်ပာ်လဲၣ်, ပသးပာ်စးဖဲန့ၣ် ပကကွၢ်ဃါ, မၤကူးအဆၢဖးဒိၣ် 15 အဆၢဖိ 40, 41 န့ၣ်တဲလဲၣ်, ဒီးပှၤပိာ်မုၣ်လၢအကွၢ်သကွ့တ့ၢ်တၢ်တနီၤနီၤအိၣ်ဝဲလီၤ. နီၢ်မၤရံကဲ, နီၢ်မၤရံမၤကဒၤလ့ၣ်, ယစ့ၢ်ကီးပှၤတဂၤအံၤ တၢ်လၢနီၢ်မၤရံမၤကဒၤလ့ၣ်န့ၣ်, မ့ၢ်ပှၤတဂၤလၢကစၢ်ခရံာ်ဟီထီၣ်ကွံာ်တၢ်နါ လၢအဝဲဒၣ်အပူၤ, တဘျီဃီတၢ်နါမၤတံာ်တာ်အီၤအဃိန့ၣ် ကစၢ်ခရံာ်အဂ့ၢ်ဒ်တဲတဂ့ၤ, ကပိာ်ကစၢ်ခရံာ်ခံဒ်တဲတဂ့ၤ. ဘၣ်ဆၣ်ဖဲကစၢ်ခရံာ်ဟီထီၣ်ကွံာ်တၢ်နါလၢအဝဲဒၣ်အပူၤဘျီန့ၣ်, အဝဲဒၣ်ပထံၣ်ဘၣ်က့ၤလၢ တၢ်အိၣ်မူလၢအပိာ်က့ၤဝဲဒၣ်မတၤအခံလဲၣ်. ကစၢ်ခရံာ်အခံ, တမ့ၢ်အပိာ်ခွါဘၣ်နီၤ, မ့ၢ်အပိာ်မုၣ် လၢအပိာ်က့ၤကစၢ်ခရံာ်အခံအဃိသတးန့ၣ် ဖဲကစၢ်ခရံာ်သံလၢသ့ၣ်ဖျၢၣ်ထူၣ်စုညါအလိၤအခါန့ၣ် အဝဲဒၣ်တပာ်, ပှၤယဲၢ်ဒီးအမံၤတပာ်. တဘျီခါမ့ၢ် နီၢ်မၤရံမၤကဒၤလ့ၣ်တဂၤအံၤလၢတၢ်နါအိၣ်ဒံးလၢအပူၤလၢခရံာ်ဟီထီၣ်ကွံာ်အီၤန့ၣ်လီၤ. အဃိန့ၣ် ဖဲပကထံၣ်ဘၣ်စီၤယၤကိာ်သးစၢ်, ဒီးစီၤယိၤဟၣ်, အမိၢ်နီၢ်မၤရံ, နီၢ်စၤလိာ်သ့ၣ်တဖၣ် အပိာ်ခွါတပာ်နီတဂၤနီၤ လီၤကမၢကမၣ်နီၤဒ်လဲၣ်. ကစၢ်ခရံာ်သံန့ၣ် နၢ်ဟူလီၤသုးခိၣ်တဂၤ ဒီးပိာ်မုၣ်သ့ၣ်တဖၣ်လီၤ. စီၤဖဲန့ၣ်ပထံၣ်ဘၣ် ပှၤဂၤက့ၤလီၤ. ပှၤဂၤန့ၣ်ပျၢ်ထီပျၢ်ထီဝံၤဒီးက့ၤလီၤ. ဘၣ်ဆၣ်ပှၤလၢအအိၣ်တ့ၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤညါအံၤန့ၣ် အဝဲမၤန့ၢ်တၢ်မနုၤတၢ်ခွဲးတၢ်ယာ်သ့လဲၣ်. လီၤစ့ၢ်ကီး ကဲ ပကကွၢ်ဖဲလံာ်မၤကူးအဆၢဖးဒိၣ် 16 အဆၢဖိ 9 န့ၣ်, တဂၤအံၤလီၤ လၢတၢ်နါအိၣ်လၢအပူၤ, တဂၤအံၤလီၤ လၢအပိာ်က့ၤကစၢ်ခရံာ်အခံန့ၣ်, ပကကွၢ်က့ၤ ကဲထီၣ်ဝဲဒၣ်မတၤလၢ လံာ်စီဆှံပာ်ဖျါထီၣ်က့ၤအီၤလဲၣ်န့ၣ်, မၤကူးအဆၢဖးဒိၣ် 16 အဆၢဖိ 9 န့ၣ်တဲလဲၣ်, ဒီးနွံနံၤအကျါ မုၢ်ခီၣ်ထံးတနံၤလၢဂီၤဂီၤန့ၣ်, ယ့ၣ်ၡူးဂဲၤဆၢထၢၣ်က့ၤ, ဒီးဒုးနဲၣ်ဆိအသးလၢ နီၢ်မၤရံမၤကဒၤလ့ၣ်, အဆိကတၢၢ်ပှၤလၢအထံၣ်ခရံာ်ဂဲၤဆၢထၢၣ်မူထီၣ်က့ၤန့ၣ်မတၤလဲၣ်, ပှၤလၢမုၢ်ကတၢ်နါ ကစၢ်ခရံာ်ဟီထီၣ်တၢ်နါလၢအပူၤလီၤ. အဃိန့ၣ် တနံၤအံၤပှၤအသီစံးတၢ်န့ၣ်, မ့ၢ်ပှၤလၢအသးစၢၢ်ဆၢကစၢ်ယွၤထီဘိတဘိယူၢ်ဃီ, ဒီးမ့ၢ်ပှၤလၢအသးပ့ၤနီၣ်ကွံာ် အိ တဘျီဃီတၢ်နါအိၣ်လၢယပူၤ တဆိကမိၣ်လၢၤနီတဘျီဘၣ်. အဝဲမ့ၢ်က့ၤ ပှၤလၢအဒိးန့ၢ်က့ၤတၢ်ခွဲးတၢ်ယာ်ဖးဒိၣ်လၢအထံၣ်ဘၣ်က့ၤခရံာ်ဂဲၤဆၢထၢၣ်သမူထီၣ်က့ၤအဆိကတၢၢ် လၢဟဲက့ၤတဲက့ၤတၢ်သးခုကစီၣ်န့ၣ်လီၤ. အဃိန့ၣ် တနံၤညါအံၤ ဖဲအဝဲထံၣ်ခရံာ်အမဲာ်န့ၣ်သုကနၣ် အသးကမၤသးဒ်လဲၣ်. အတၢ်အိၣ်မူပူၤန့ၣ် မ့ၢ်တၢ်သးခုအဒိၣ်ကတၢၢ်လီၤ. ယဖးဘၣ်ဖုရိလဲၤ, အဝဲဒၣ်ဖဲသးထီၣ်ကၠိအခါန့ၣ်, ဖုရိလဲၤကွဲးဒၣ်အတၢ်ဂ့ၢ်ဖိအိၣ်ဝဲဒၣ်တခါ သးအိၣ်ဝဲဒၣ်ကၠိအခါန့ၣ် တၢ်ဂဲၤလိာ်ကွဲမၤသးမးန့ၣ် သးဂဲၤကိးခါန့ၣ်လီၤ. ဘၣ်ဆၣ်တၢ်လၢသးဂဲၤအီၣ်သးန့ၢ်ဆူၣ်မ့မ့ၢ်န့ၣ် မ့ၢ်ဒၣ်ပှၤခိၣ်အမ့ၢ်ခိၣ် တၢ်ဖု, ပှၤဖုတၢ်, ပှၤအမ့ၢ်ခိၣ် ဒီးဖဲပှၤကဂဲၤလိာ်ကွဲတဘျီန့ၣ် ဘၣ်ဒီးလၢသးစုကၢ်လီၤ. စီၤနစုကၢ်ဒ်နခိၣ်တၢ်စံးတပျ့ၤဘၣ်, သးဘၣ်ဝံဃာ်သးစုတခီဒီးသးဘၣ်ခိၣ်တၢ် ဒီးခိၣ်တဆီတဆီန့ၣ် ပှၤအိၣ်တ့ၢ်ဒၣ်သၢဂၤလီၤ. ပှၤအိၣ်တ့ၢ်ဒၣ်သၢဂၤလီၤ. ခိၣ်တဆီဝံၤတဆီအိၣ်တ့ၢ်သၢဂၤလီၤ. ဒီးထီထီၣ်ထီထီၣ်ဘျီဒၣ်, တၢ်သၢဂၤအံၤန့ၣ် ခိၣ်နာ်က့လီၤတဲာ်လီၤ. ဘၣ်ဆၣ်လၢလီၢ်ခံကတၢၢ်တဘျီန့ၣ် သးဂဲၤလိာ်ကွဲသးတၢ်အိၣ်မူတဆှးန့ၣ် သးတမၤန့ၢ်ဝံပထမနီတဘျီ လၢသးစုကၢ်အနံၤမး, ပှၤဂဲၤလိာ်ကွဲတၢ်န့ၣ် လီၢ်ခံကတၢၢ် final တၢ်ခိၣ် အမ့ၢ်ခိၣ်တခါန့ၣ် သးဂံၢ်သးဘါစၢ်ဖဲန့ၣ်လံ, လံတကပၤနစုမးတအိၣ်လၢၤန့ၣ် နစုအီၤန့ၣ်ကၢ်န့ၣ်, ဘၣ်ဆၣ်ဖဲသးကခိၣ်တၢ်ခါန့ၣ် သးမဲာ်န့ၣ်လဲၤကျ့ၤဘၣ်ဝဲဒၣ်လၢ ပှၤသးစၢ်မုၣ်ဖိလၢအမ့ၢ်ဝဲဒၣ်နီၢ် Louis လၢသးကွၢ်အီၤဂ့ၤဖးယံာ်ကံတဂၤ ဟဲကွၢ်တၢ်, ဟဲကွၢ်တၢ်ဘျီ ဟဲအါပ့ၤ ဟဲအါပ့ၤဒဲစုဘျီန့ၣ်, သးထံၣ်ဝဲဒၣ်လၢအဝဲဒၣ်ကိးဒၣ်သးမံၤဘျီန့ၣ် ဒဲစုဘျီန့ၣ် သးခိၣ်တကလုာ်တၢ်န့ၣ် မ့ၢ်သးယူၤအီၤသးတဲတဘၣ်ဘၣ်. သးခိၣ်သ့ၣ်ကၠီၣ်တုၤလၢဘၣ်ဃီတဘၣ် မတၤမးခိၣ်အီၤသးတဲန့ၣ် သးစုဆါလၢအမၤ လီၤက့ၤအဝဲဒဲစုဝံၤက့ၤဘျီ သးစုခါက့ၤဆါဒီးအလီၢ်လီၤ. မ့ၢ်န့ၣ်ယမၤလိန့ၢ်တၢ်ဘၣ်လၢဖးဒိၣ် အိ တနံၤညါအံၤ ပှၤလၢနအဲၣ်အီၤမ့ၢ်အါပ့ၤနၤတၢ်မၤနခိၣ်နဆိကမိၣ်လၢနယူၤမ့ၢ်သ့ တနံၤညါအံၤကစၢ်ယွၤအမဲာ်မ့ၢ် မ့ၢ်နထံၣ်အီၤ တနံၤညါအံၤထံဒိၣ်လီၤ, နအိၣ်လီၤလၢထံဖီခိၣ်လီၤ, တၢ်ကီတၢ်ခဲလီၤ, စီၤပ့းတရူးဟးလၢအ့ဆ့လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် သးတမံၤကဘၣ်အိၣ်ဝဲဒၣ်, တနံၤညါအံၤ နမ့ၢ်ထံၣ်ယွၤအမဲာ်လံန့ၣ် နယူၤတၢ်လီၤလၢဒ်လံာ်ကြီကြာ် လၢတၢ်ကီတၢ်ခဲအဖီခိၣ်လီၤ. အဃိထဲတၢ်လၢအမၤနၢၤကလံၤန့ၣ်အိၣ်ဒၣ် စ့ၣ်ညီၣ်ငဲတခါ, လံာ်ကြီကြာ်တခါလီၤ. ဘၣ်မနုၤလဲၣ် ကလံၤမ့ၢ်အူန့ၣ် အဝဲသ့ၣ်ယူၤချ့လံ. အဃိန့ၣ် တနံၤအံၤပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် တၢ်လီၤဆီဝဲဒၣ် လၢတုၤအဖိအလံၤသ့ၣ်တဖၣ်ထံၣ်ဘၣ်ကစၢ်အမဲာ်ဒ်ကဒ်သိးလီၤ. နီၢ်မၤရံက့ၤဃ့ပသ့ က့ၤတဲဝဲဒၣ်တၢ်သးခုကစီၣ်တခါအံၤတဘျီဃီ လၢပိာ်ခွါသ့ၣ်တဖၣ် လၢသရၣ်သ့ၣ်တဖၣ်အမဲာ်ညါ တၢ်စီၤပ့းတရူးသ့ၣ် အဝဲသ့ၣ်ကိးဝဲဒၣ်လၢအသရၣ်လီၤန့ၣ် ဘၣ်ဆၣ်က့ၤက့ၤတဲဒၣ်ခဲလၢာ်ခဲဆ့ ယထံၣ် ပှၤတဂၤအံၤ မူခိၣ်ကလူးတဲယၤ အဝဲဂဲၤဆၢထၢၣ်လံ တအိၣ်ဘၣ်လၢပှၤသံကျါလၢၤဘၣ် ဂဲၤဆၢထၢၣ်လံ က့ၤတဲဝဲဒၣ်လၢအဆိကတၢၢ် သဒ့အူသဒ့ဖၠးဒီးတၢ်သးခုကစီၣ် အဆိကတၢၢ်န့ၣ် အဝဲဒၣ်ယွၤဟ့ၣ်အီၤအခွဲး လၢအတဲဘၣ်တၢ်လီၤ. တဘျီခါဒ်တဘၣ်တုၤလၢကစံးဝံၤစါကစၢ်ယွၤအဂ့ၢ်တဂ့ၤ. အဃိတနံၤအံၤပဝဲလၢအတဲကစၢ်ယွၤအဂ့ၢ်တမုာ် တၢ်နါဒုးအိၣ်တဒုဒုလၢပပူၤလံ. တၢ်ကၢၣ်ဧါ, တၢ်အုၣ်အါဧါ, မ့တမ့ၢ်တၢ်ပျံၤတၢ်ဖုးဧါ, တၢ်ဘၣ်ယိၣ်ဘၣ်ဘီဧါ, မ့မ့ၢ်န့ဆၢၣ်ဧါ, မ့တမ့ၢ်လုၢ်လၢ်, ဘၣ်ဆၣ်တနံၤအံၤဒ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် နီၢ်မၤရံမၤကဒၤလံ အဝဲဒၣ်မ့ၢ်ပှၤလၢအထံၣ်ဘၣ် ယ့ၣ်ၡူးဂဲၤဆၢထၢၣ် တၢ်အဝဲဒၣ်အပူၤန့ၣ် တၢ်နါမၤတအိၣ်လၢၤန့ၣ် အဃိတနံၤအံၤပပူၤန့ၣ် တုၤပတူၢ်လိာ်ခရံာ်ဝံၤလီၤန့ၣ် ပပူၤန့ၣ်မတၤကဘၣ်အိၣ်လီၤလဲၣ်. ပဟ့ၣ်မတၤအလီၢ်လံလဲၣ်. ခရံာ်လီၢ်လီၤ, ဂီၤခီဒီးခရံာ်လီၤ. တၢ်သွၣ်ခိၣ်နာ်က့ခရံာ်လီၤ. လၢတၢ်မုၢ်လၢ်တအိၣ်လၢၤ ပှၤခွါဒီးဆိကမိၣ်သံန့ၣ် အဝဲလဲၤဆိကတၢၢ်လီၤ. အဂ့ၢ်ဒ်လဲၣ်, အဝဲဒၣ်ဆၢထံၣ်ဝဲဒၣ်ကစၢ်အမဲာ်လီၤ. အဝဲတဲတ့ၢ်ဝဲဒၣ် သၢသီပှဲၤထီၣ်န့ၣ်ဘၣ်မလဲၣ်. တၢ်ကဂဲၤဆၢထၢၣ်လီၤ. တချုးလၢပှၤပၢၢ်လီၤန့ၣ်ဘၣ်မလဲၣ်. ယကလဲၤအဆိကတၢၢ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် ပသးကွၢ် တၢ်စံးထီၣ်ပတြၢၤ 27, တၢ်စံးထီၣ်ပတြၢၤ 27 အဆၢဖိ 8 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်ဝဲဒၣ် တၢ်စံးထီၣ်ပတြၢၤ 27 အဆၢဖိ 8 သိၣ်လိပဝဲသ့ၣ်တဖၣ် တၢ်ဂ့ၢ်ဒ်လဲၣ်. ပမ့ၢ်ထံၣ်ပကဖးသကိး ဒီးမုၢ်ဆါဆံတဆၢဒုးဖးပျီကွၢ်နီၤ. တဲဝဲဒၣ်ဒ်လဲၣ်, တုၤနစံး, ဃုယမဲာ်တက့ၢ်ဒီး, ယသးစံးဘၣ်နၤ, နမဲာ်န့ၣ်ယွၤဧၢ, ယကဃုလီၤ. ပမ့ၢ်ဆဲးဖးကွၢ်ဖဲ 9 အီၤ အပိာ်အပိာ်, ပာ်တဒၢနမဲာ်လၢယၤတဂ့ၤ, ဟီထီၣ်ကွံာ်နခ့နပှၤလၢနသးထီၣ်တဂ့ၤ, နမ့ၢ်တ့ၢ်တၢ်မၤစၢၤယၤလီၤ. စူးကွံာ်ညိကွံာ် ဒီးလဲၤသဒၣ်ယၤတဂ့ၤ, တၢ်အုၣ်က့ၤခီၣ်က့ၤယၤအကစၢ်ဧၢ. တနံၤညါအံၤဖိသဒါ လၢလီၢ်ခံကတၢၢ်လီၤ. တုၤနထံၣ်ယွၤအမဲာ်လံန့ၣ် တၢ်ဆံးလီၤစှၤလီၤ. တအိၣ်နီတဘျီလၢနကလဲၤတၢ်ဆူညါလၢၤဘၣ်. လံာ်လူၤကၣ်အဆၢဖးဒိၣ် 15 အဆၢဖိ 20, တနံၤညါအံၤ မ့ၢ်တၢ်တခါလၢဖိသဒါ အဝဲဒၣ်ဟဲက့ၤလၢအပၢ်အအိၣ်လီၤ, လၢတၢ်ပီၢ်ယၢ်လီၤသး အဝဲဒၣ်ဟဲက့ၤလီၤ. ဟဲက့ၤက့ၤဒ်မ့ၢ်ဒၣ်လၢ တၢ်ပီၢ်ယၢ်လီၤသးနီၢ်နီၢ်လီၤ. ဒီးတဲဝဲဒၣ်ဂဲၤဆၢထၢၣ် ဒီးဟဲက့ၤဝဲဒၣ်ဆူအပၢ်အအိၣ်လီၤ. အိၣ်စီဆှံယံၤ ဒီးအပၢ်ထံၣ်အီၤန့ၣ်လီၤ. အပၢ်လဲၤဃ့ၢ်ဝဲဒၣ်ဆူအအိၣ် ဖီၣ်ဟူအီၣ်စိၤ အဝဲကထံၣ်မတၤအမဲာ်လဲၣ်. အပၢ်အမဲာ်သၢ, ဟဲက့ၤအ ပုံစံ န့ၣ် ပုံစံ တကၢ်, ဘၣ်ဆၣ်အသးန့ၣ်ဘၣ်မလဲၣ်, ပီၢ်ယၢ်လီၤသးလံအဃိန့ၣ်, ပကထံၣ်ဘၣ်ဝဲဒၣ်တုၤအထံၣ်ဝဲဒၣ်အပၢ်အမဲာ်န့ၣ်, တၢ်ဒီတဒၢခဲလၢာ်ကစၢ်ယွၤ ပာ်မၤပှဲၤက့ၤန့ၢ်အီၤ, ဟဲစိာ်က့ၤန့ၢ်ယဖိခွါအခီၣ်ဖံး, ဟဲက့ၤစိာ်က့ၤန့ၢ်အီၤအီကံ, ဟဲက့ၤစိာ်က့ၤန့ၢ်အီၤပသံလၢအသီဝဲ, မၤန့ၢ်အီၤတၢ်အီၣ်တၢ်အီဖးဒိၣ် လၢအဝဲကလဲၤတၢ်ဆူညါ, အဝဲဒၣ်လဲာ် အတၢ်တဲအီၤဘူၣ်လၢတၢ်ကပၤလီၤ. မ့မ့ၢ်တခီတၢ်မနုၤလဲၣ်, ပထံၣ်ဘၣ်ဝဲဒၣ် ဖိသဒါ အတၢ်ဟဲက့ၤဝဲဒၣ်လၢကစၢ်ယွၤအမဲာ်ညါအံၤန့ၣ် တၢ်လဲၤဆူညါတၢ်ဘၣ်ယိၣ်အိၣ်ဒံးဧါ. သုကနၣ်တၢ်ဘၣ်ယိၣ်ကအိၣ်ဒံးဧါ. တၢ်ဘၣ်ယိၣ်တအိၣ်လၢၤဘၣ်. အဃိတနံၤအံၤန့ၣ် တၢ်လၢတၢ်အမုာ်န့ၣ် တအိၣ်လၢတၢ်ချၢဘၣ်, အိၣ်ဒၣ်လၢကစၢ်ယွၤအပူၤန့ၣ်လီၤ. ပှၤလၢအထံၣ်ယွၤအမဲာ်သ့ၣ်တဖၣ်အဂီၢ်ဒီး တနံၤညါအံၤမ့ၢ်ဝဲဒၣ်တၢ်လၢတၢ်ပှဲၤလၢကစၢ်အဂီၢ်န့ၣ်လီၤ. အဃိန့ၣ် ပှၤမ့ၢ်ဝဲဒၣ် Eddie ဒီးပှၤဒီတၢ်အဲၣ်တီခံဂၤအိၣ်ဝဲဒၣ်လၢခူၣ်တၢ်န့ၣ်, ပထံၣ်ဘၣ်ဒၣ်ပှၤ, ပထံၣ်ဘၣ် ယဖးဘၣ်တၢ်ဂ့ၢ်ခါအံၤ ပှၤတၢ်အနံၣ် 50 နာ်က့ မၤဟးဂီၤပတၢ်အဲၣ်တန့ၢ်ဘၣ်န့ၣ်, ပှၤဒီတၢ်အဲၣ်တီခံဂၤ, အဝဲဖျီသးခါန့ၣ် အဝၤန့ၣ်အိၣ် 21 နံၣ်, ဒီးအမါန့ၣ်အိၣ်ဒၣ် 17 နံၣ်လီၤ. ဒီးအဝဲသ့ၣ်ဖျီသးဝံၤဘျီန့ၣ် တၢ်ဟဲကိးအဝၤလၢသုး, ဒီးမ့ၢ်တဲလၢဖုၣ်န့ၣ်ဝဲဒၣ် ဖဲ 1844, ဘၣ်တၢ်ဟဲကိးလၢသုးဒီး အဝၤန့ၣ်လဲၤတုၤလၢသုးကလၢ်, တၢ်ဒုးဝံၤလံ, ဘၣ်ဆၣ်အဝၤန့ၣ်တကးဝဲဒၣ် communist အဘျီန့ၣ် အဝဲဒၣ်တဟဲက့ၤလၢအဝဲဒၣ်ထံကီၢ် လဲၤပျီလၢ New York တပၤ ဒီးအမါန့ၣ် ကိးမုၢ်နံၤဒီးပှၤဟဲစံးကီး အဂ့ၢ်လၢအဝၤန့ၣ်မ့ၢ်ပှၤလၢအမၤသုးအပှၤဟဲစံး, အမါန့ၣ် ပှၤဟဲမၤတံာ်တာ်ကိးမုၢ်နံၤ အဝၤဒ်အဝဲဒၣ်ဆဲးသွဲးဒၣ်အမါတန့ၢ်အဃိသတးန့ၣ် အဝဲသ့ၣ်တဆဲးသွဲးလီၤကီအသး, ဘၣ်ဆၣ်ဖဲအနံၣ် 10 လီၢ်ခံအနံၣ် 10 န့ၣ်, လီၢ်ခံအနံၣ် 10 န့ၣ် အမါန့ၣ်ထီၣ်ပှၢ်အသီ, အဝဲနၢ်ဟူအမါထီၣ်ပှၢ်အသီဒီး အသးဒ်တမုာ်ကီးဘၣ်. ဘၣ်ဆၣ်အဝဲဒၣ်ဖဲအမါထီၣ်ပှၢ်န့ၣ် အဝဲကွဲးန့ၢ် တုၤလၢခဲအံၤထံး ယမ့ၢ်ပှၤလၢတဆီဟံၣ်ဆီဃီဒံးဘၣ်, ယအိၣ်ဒံးဒၣ်လၢနဂီၢ်န့ၣ်လီၤ. အဝဲဒၣ်ကွဲးလီၤ အမါဒ်ထီၣ်ပှၢ် ဒီးအဝၤ, ဒီးလၢခံန့ၣ် အဝၤသံလီၤ. အဝၤသံဒီး အဝဲဒၣ်ဖဲအသးအိၣ် 71 နံၣ်အခါန့ၣ် အဝဲဒၣ်ကွဲးက့ၤလံာ်လၢအမါအိၣ်, တဲဒၣ် နတၢ်ယီၤစ့ၣ်မ့ၢ်အိၣ်ဒံးယၤမး, ဟဲလၢ New York ပကထံၣ်လီၤပသး, ဒီးနထီၣ်ပှၢ်လၢနအိၣ် 21 နံၣ်အခါန့ၣ်, အခဲအံၤနအိၣ် 71 နံၣ်မး, နလဲၤဃုထီၣ်နသးန့ၣ်, အဝဲသ့ၣ်ဃုထီၣ်သးလၢကဘီယူၤပျီဃုတဘၣ်, တဟးစိာ်ဒၣ်အဖိသၣ်အဂီၢ်လီၤန့ၣ်, စိာ်ဒၣ်လၢဖဲအမုၣ်ကနီၤဖိသၣ်ခွါအဂီၢ်ဃုတဘၣ်, လ့လိ ခံဂၤန့ၣ်လ့လိ ဃုထီၣ်သးတဘၣ်, နဃုတဘၣ်စဲဃဲၤလၢၤဘၣ် ယဆိကမိၣ်. ဘၣ်ဆၣ်လၢခံဘျီန့ၣ် အဝဲသ့ၣ်ခံဂၤကွၢ်ထီၣ်သး တဂၤလၢအခိၣ်ဝါ တဂၤလၢအခိၣ်ဝါန့ၣ် နန့ၣ်အဲၣ်ဒံးဧါ, မ့ၢ်, ဆိဒီးအဝဲသ့ၣ်ခံဂၤ က့ၤဖျီက့ၤအသး, က့ၤဖျီက့ၤအသးန့ၣ် ဖဲအဝဲသ့ၣ်တဖၣ် ဖျီက့ၤအသးအခါန့ၣ် တဂၤန့ၣ်လၢ 70 ဘျဲၣ်, တဂၤန့ၣ်လၢ 80 ဘျဲၣ်, ဒီးအဝဲသ့ၣ်န့ၣ် ပၢ်ဘၣ်ဒံး 18 နံၣ်ဒံး, 18 နံၣ် ဖဲ 81 နံၣ်မး အဝၤအံၤန့ၣ်သံက့ၤလီၤ. အဃိန့ၣ် တၢ်တခါလၢယမၤလိန့ၣ် တၢ်အီ တနံၤညါအံၤ တၢ်အဲၣ်ဒံးစါနာ်က့ အိၣ်ဒံးမး လၢဟီၣ်ခိၣ်တဘ့ၣ်မဲာ်ဖံးခိၣ်, လၢအဝဲသ့ၣ်တထံၣ်လီၤသးအနံၣ် 50 တီၢ်ပူၤန့ၣ် မ့ၢ်အဝၤဒုးသးတီဒီးအီၤလီၤ. ဒီးအမါန့ၣ် သးခုစ့ၢ်ကီးလၢ အဝဲဒၣ်က့ၤထံၣ်လီၤက့ၤသးဒီးအဝၤလီၤ. အနံၣ် 50 ကစၢ်ခရံာ်အဲၣ်ပှၤခါဒ်တဘၣ်တဲလၢခူန့ၣ်သဲးကရံးလၢၤတဂ့ၤ, အဲၣ်ပှၤတခါဒ်ဒီး တနံၤညါအံၤနလဲၤထိၣ်အီၤလၢခူန့ၣ်သဲးကရံးဘၣ်သ့ၣ်, အဝဲအဲၣ်ပှၤမၤတဲဒၣ် အဲၣ်နၤလၢတၢ်အဲၣ်အထူအယိာ်. အဃိန့ၣ် ပထီၣ်လံာ်စီဆှံကၠိပဖျိထီၣ်န့ၣ်တဲလဲၣ်, ပမၤတၢ်ဝံဟိၤၡ့တၢ်ဒုးန့ၣ် တၢ်အဲၣ်လၢတလီၤညွံၣ်လီၤဘဲ, အဝဲဒၣ်အဲၣ်ဝဲဒၣ်ပဝဲသ့ၣ်တဖၣ်လီၤ. အဃိန့ၣ် ပှၤလၢပအဲၣ်အီၤန့ၣ် ပဆၢထံၣ်အမဲာ်တမ့ၢ်ဧါ. အဃိန့ၣ် တနံၤညါအံၤကစၢ်ခရံာ် အဝဲဒၣ်မ့ၢ်ကစၢ်တဂၤလၢအိၣ်ထူအိၣ်ရ့ၣ်လၢပှၤလၢအသန့ၤအသးလၢအီၤအဂီၢ်အဃိန့ၣ်, ပှၤလၢအဃုအမဲာ်သ့ၣ်တဖၣ်ဒ်တနံၤညါအံၤထံၣ်အီၤ, ဒီးစီၤဒၤဝံးဒ်တဲဝဲဒၣ်မ့ၢ်လဲၣ်, လၢဂီၤနာ်က့ ယဃုနမဲာ်လီၤ ကစၢ်ယွၤလၢမုၢ်ဆါလၢဟါ, အဂ့ၢ်ဒ်လဲၣ် နမ့ၢ်တၢ်မၤနၢၤကစၢ် နမ့ၢ်ကစၢ်တဂၤလၢအအိၣ်ဟ့ၣ်ယၤတၢ်မၤနၢၤအဃိန့ၣ် ပဝဲသ့ၣ်တဖၣ်အံၤ တၢ်အိၣ်သးဒီးတၢ်မၤသးခံ နမ့ၢ်ကွၢ်ဒုး မ့ၢ်တၢ်သးလီၤဘှါခဲလၢာ်လီၤ. ဘၣ်ဆၣ် တနံၤညါအံၤဖဲပဃုဝဲဒၣ်ယွၤအမဲာ်, ဒီးတုၤပထံၣ်ဘၣ်ကစၢ်ယွၤအမဲာ်ဒ်န့ၣ်, တနံၤညါအံၤ ဖိသဒါ အဂီၢ်တၢ်ဘၣ်ယိၣ်ဘၣ်ဘီလၢကလဲၤတၢ်ဆူညါတအိၣ်လၢၤဘၣ်. အဃိပဝဲသ့ၣ်တဖၣ်လၢတနံၤညါအံၤမၤလိကစၢ်အကလုၢ်ကထါန့ၣ် ထါစံးထီၣ်ပတြၢၤယုၢ် မုၢ်က 63 အဆၢဖိ 1 တဲပှၤ ယကဃုနၤလၢဂီၤဂီၤ, ယကဃုနၤကိးဆၢကိးကတီၢ်ဒဲး, ယကဃုဝဲဒၣ်နမဲာ်, ဒီးဖဲထါစံးထီၣ်ပတြၢၤ 27 အဆၢဖိ 8 တဲဒၣ်, တုၤပဃုကစၢ်ယွၤအမဲာ်ဒီး အဝဲဒၣ်ကဟ့ၣ်ပှၤအခွဲးလၢပကထံၣ်ဘၣ်အီၤန့ၣ်လီၤ. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ မ့ၢ်ပမၤလိဝဲဒၣ်ကစၢ်ကလုၢ်ကထါတၢ်ဂ့ၢ်ခိၣ်သ့ၣ်လၢအမ့ၢ်ဝဲဒၣ် တၢ်ဃုထံၣ်ခရံာ်အမဲာ် လၢပကလဲၤတၢ်ဆူညါလၢပကနၢ်ဟူကလုၢ် ဒ်ကစၢ်ခရံာ် အဝဲဒၣ်နၢ်ဟူဒၣ်ကစၢ်အကလုၢ် ဒီးထံၣ်ဝဲဒၣ်အမဲာ်ဒီးလဲၤတၢ်ဒ်ယွၤအတၢ်ဘၣ်အသးအသိးန့ၣ် အလီၢ်အိၣ်စ့ၢ်ကီးဝဲဒၣ် ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒ်ယွၤအကလုၢ် ဒီးဒ်ယွၤအမဲာ် လၢနဲၣ်ပှၤကျဲ လၢပကလဲၤတၢ်ဆူညါန့ၣ်တက့ၢ်န့ၣ် မ့ၢ်တဟါညါပဒုးသ့ၣ်နီၣ်ထီၣ်က့ၤ ကစၢ်အကလုၢ်ကထါ ဒီးမၤလိက့ၤအီၤ လၢပကမ့ၢ်ပှၤသ့ၣ်တဖၣ် လၢလဲၤတၢ် ဒီးထံၣ်ကစၢ်ယွၤအမဲာ်လၢတၢ်အိၣ်သးကိးဆၢကိးကတီၢ်ဒဲး လၢပကမၤနၢၤတၢ်ဃုာ်ဒီးအီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.